ညါအံၤ ကစၢ်အကလုၢ်ကထါလၢပကဟံးန့ၢ်, ဒီးမၤလိသကိး ဒီးဟံးန့ၢ် သးအတၢ်ဂံၢ်တၢ်ဘါလၢပကလဲၤသကိးတၢ်ဆူညါအံၤန့ၣ် မ့ၢ်ဝဲဒၣ် လံာ်အ့းဖ့းစူးအဆၢဒိၣ် 5 အဆၢဖိ 16, ပဝဲသ့ၣ်တဖၣ်ပရူးလၢ Sunday School တဲဂၤလီၤ ပရူးဘၣ်, မ့ၢ်ဝဲဒၣ်ဒ်လဲၣ်, 16 န့ၣ်တဲလဲၣ်, ပှ့ၤက့ၤအဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်န့ၣ်မ့ၢ်အအၢအသီလီၤ. ပှ့ၤက့ၤအဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်မ့ၢ်အအၢအသီန့ၣ်လီၤ. ပယီၤလံာ်စီဆှံတဲဝဲဒၣ်ဒ်လဲၣ်, ကာလအချိန်ကို ရွေးနှုတ်ကြလော့. မ့မ့ၢ်ကိၤလၤဝါလံာ်စီဆှံ NIV န့ၣ်တဲဒၣ်, making the most of every opportunity. အခီပညီန့ၣ် မၤတၢ်အဂ့ၤကတၢၢ်ဖဲတၢ်အခွဲးတၢ်ယာ်ဖိလၢတၢ်ဆၢကတီၢ်အိၣ်ဒံးနၤန့ၣ် ဟံးန့ၢ်မၤ, အဂ့ၢ်ဒ်လဲၣ်. တနံၤညါအံၤ တၢ်ဆၢကတီၢ် ဒီးထံထီၣ်ထံလီၤန့ၣ် မတၤမးခိးတြီအီၤ, ဟံးဃာ်အီၤ, ဖီၣ်ဃာ်အီၤ တန့ၢ်နီတဂၤဘၣ်န့ၣ်လီၤ. တနံၤ ဟီၣ်ခိၣ်ချၢဒီတဘ့ၣ် ပှၤအိၣ်လၢမုၢ်ထီၣ်မ့ၢ်ဂ့ၤ, မုၢ်နုာ်မ့ၢ်ဂ့ၤ, တနံၤန့ၣ်အိၣ်ဒၣ် 24 နၣ်ရံၣ်လီၤ. 24 နၣ်ရံၣ်လီၤ. ပမ့ၢ်ကွၢ်ဝဲဒၣ်လၢ second, ပမ့ၢ်ကွၢ်လၢ minute န့ၣ် အိၣ်ဒၣ် တနံၤန့ၣ် 1440 minute ကိးဂၤဒဲးလီၤ. တနံၤ အိၣ်ဝဲဒၣ် 8760 နၣ်ရံၣ်. ပမ့ၢ်ကွၢ်ဝဲဒၣ်လၢ ပှၤအသးအိၣ် 70 တဂၤန့ၣ် တၢ်လံာ်စီဆှံပူၤတဲသုမုၢ်နံၤမုၢ်သီခဲလၢာ်န့ၣ် မ့ၢ်နံၣ် 70 န့ၣ်, လၢတၢ်ဂံၢ်တၢ်ဘါအဃိမ့ၢ်ဧါန့ၣ် နံၣ် 70 မ့ၢ်တၢ်ကိၢ်တၢ်ဂီၤ, ပှၤအိၣ် 70 တဂၤန့ၣ် အဝဲဒၣ်နၣ်ရံၣ်ခဲလၢာ်လၢ ဘၣ်လဲၤခီဖျိလၢကစၢ်ယွၤဟ့ၣ်အီၤန့ၣ် မ့ၢ်ဝဲဒၣ် 613200 နၣ်ရံၣ်. အခီပညီန့ၣ် တနံၤအံၤတၢ်လၢပဝဲသ့ၣ်တဖၣ်န့ၣ် ပလဲၤခီဖျိဘၣ်ဒၣ် နၣ်ရံၣ်သ့ၣ်တဖၣ်လၢတခိးပှၤဘၣ် နၣ်ရံၣ်သ့ၣ်တဖၣ်အံၤလၢ ပဟံးဃာ်အီၤတသ့ဘၣ်အံၤန့ၣ် မ့ၢ်တၢ်တခါလၢဒုးသ့ၣ်နီၣ်ထီၣ်က့ၤပှၤ အဃိသတးကလၤဝါသ့ၣ်တဖၣ်န့ၣ် ပဝဲပနၢ်ဟူနၣ်ရံၣ်လဲၤတၢ်လဲၤသီၣ် တဲတဲတဲ အဝဲသ့ၣ်နၢ်ဟူဝဲလၢ now, now မၤအခဲအံၤ ဒုးသ့ၣ်နီၣ်ထီၣ်က့ၤပှၤအခဲအံၤန့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် တဂီၤညါအံၤ ပကမၤလိသကိးတၢ်ဂ့ၢ်ခံခါ, တၢ်ဂ့ၢ်တၢတခါန့ၣ် ပှ့ၤက့ၤအဆၢကတီၢ် ဒီးအိၣ်မူလၢတၢ်ဘျုးတၢ်ဖှိၣ် ပှ့ၤက့ၤအဆၢကတီၢ်, ကာလအချိန်တို့ကို ရွေးနှုတ်၍ အကျိုးပြုသောအသက်တာဖြင့် အသက်ရှင်ခြင်း. ခံခါတခါန့ၣ် ပှ့ၤက့ၤဆၢကတီၢ်ဒီး လဲၤတၢ်ဒီးယွၤလၢတၢ်ဒိကနၣ်, ကာလအချိန်ကို ရွေးနှုတ်ပြီး ဘုရားသခင်ရဲ့စကားကို နားထောင်ခြင်းအသက်တာ. ခံခါ လၢလံာ်စီဆှံပူၤန့ၣ် ပကထံၣ်ဘၣ်ဝဲဒၣ် စီၤမသူၡလး လံာ်စီဆှံပူၤပှၤလၢအသးသမူအထီကတၢၢ်လီၤ. ဘၣ်ဆၣ်လံာ်စီဆှံတဲဝဲဒၣ်ဒ်လဲၣ်. စီၤမသူၡလးန့ၣ် အိၣ်မူဝဲဒၣ် 969 နံၣ်, ဒီးထီၣ်ဖိဝဲဒၣ်အဖိသ့ၣ်တဖၣ် ဒီးသံလီၤ. 969 နံၣ်, ပှၤတဂၤအံၤမူပသ့ဝဲဒၣ် long life. တမ့ၢ်လၢပှၤသးဝံၣ်အီၤ happy long life to you, အဝဲတဘျီဘျီပသးန့ၣ် happy long life ဝံၤသံအိၣ်ပီနီၤ. အဝဲဒၣ်မူပသ့ထဲအံၤတဘၢၣ်ဘၢၣ်န့ၣ် လံာ်စီဆှံတကွဲးအဂ့ၢ်နီတခါဘၣ်. ယကမၢကမၣ်အပၢ် လၢအမ့ၢ်ဒၣ်စီၤဃနိၣ်န့ၣ် မူဒၣ် 365 နံၣ်လီၤ. ဘၣ်ဆၣ်လံာ်စီဆှံတဲ ဒီးစီၤဃနိၣ်လဲၤတၢ်ဒီးယွၤဒီးပှၤဒ်အီၤတအိၣ်ဘၣ်, တကးဒံးဘၣ်အသွၣ်ခိၣ်ဒၣ်လဲာ်တအိၣ်ဘၣ်. အပၢ်မူဒၣ် 365 နံၣ် လဲၤတၢ်ဒီးယွၤအသိးန့ၣ် တနံၤအံၤ 365 သီလၢမ့ၢ်တနံၤတနံၤန့ၣ် ပဘၣ်လဲၤတၢ်ဒီးကစၢ်ယွၤစ့ၢ်ကီးန့ၣ်လီၤ. အဃိန့ၣ်တနံၤညါအံၤန့ၣ် လၢသဝီတဖျၢၣ်အပူၤန့ၣ် တဲဝဲဒၣ် က့စံၣ်သီၣ်, က့စံၣ်သီၣ်တဘျီဃီန့ၣ် တၢ်လၢက့စံၣ်မံသီၣ်န့ၣ် အဝဲသ့ၣ်အသဝီအလုၢ်အလၢ်န့ၣ် ပှၤသံတဂၤဂၤလံ. ဖဲန့ၣ် ပှၤကူၣ်ဘၣ်ကူၣ်သ့ဖးဒိၣ်ဝဲဒၣ် လၢသဝီပူၤတဂၤ သးစၢ်တဂၤဟဲသံကွၢ်အတၢ်ကူၣ်ဘၣ်ကူၣ်သ့အဆၢကတီၢ်န့ၣ် က့စံၣ်တခါန့ၣ်သီၣ်ဝဲဒၣ်. ဘၣ်ဖဲအလံၤခွါဖိန့ၣ် ဟဲက့ၤစံၣ်လီၤဝဲဒၣ် လၢကၠိဘျီန့ၣ် အဖုန့ၣ်တဲဒၣ် လံၤခွါဧၢ, ပနၢ်ဟူက့စံၣ်သီၣ်လီၤ. နသးလဲၤစုံစမ်းကွၢ်, နသးဃုသ့ၣ်ညါကွၢ် မ့ၢ်မတၤသံလဲၣ်. အလံၤခွါလဲၤလဲၤတတီၤဟဲက့ၤ လဲၤလဲၤတတီၤဟဲက့ၤလီၤ. တဲအဖုဧၢ, အဖုစီၤဝါ အဝဲဒၣ် လၢဒူသဝီကလံၤစိးတပၤန့ၣ် စူးကွံာ်အသးန့ၣ်လီၤ. ဖဲန့ၣ်ဘျီန့ၣ် အဖုသံကွၢ်အီၤ, လံၤခွါဧၢ, အသးအိၣ်ပှဲၤနံၣ်လဲၣ်. အလံၤခွါတသ့ၣ်ညါ လဲၤဃ့ၢ်ယၤဒီး အဝဲက့ၤ အဖုအသးအိၣ်ဝဲဒၣ်အနံၣ် 70 န့ၣ်လီၤ. လံၤခွါဧၢ, အဖုတဂၤန့ၣ် အဝဲဒၣ်မ့ၢ်ပှၤတဂၤလၢ မတၤအဖုအပၢ်လဲၣ်, နလဲၤသံကွၢ်ကဒီး, အလံၤခွါလဲၤဃ့ၢ်ကဒီးဝဲဒၣ်. ဖဲန့ၣ်ဘျီန့ၣ် ပှၤကူၣ်ဘၣ်ကူၣ်သ့မုၢ်ကလဲၤဟဲသံကွၢ်ဝဲဒၣ် ဖုသးပှၢ်တဂၤအံၤ တၢ်ကူၣ်ဘၣ်ကူၣ်သ့န့ၣ် ကွၢ်ဝဲဒၣ်တၢ်ဖိသၣ်တဂၤလၢတၢ်ဆိကမိၣ်ဆံးမဲာ်ချံမး, အီ တၢ်ဖိသၣ်တဂၤအံၤအီပီ, တၢ်ဖိသၣ်တဂၤအံၤဖးညၣ်ညါ, တၢ်ဖိသၣ်တဂၤအံၤန့ၣ် တၢ်ဟဲက့ၤဒီးသံကွၢ်တဘျီဃီမး, မ့မ့ၢ်အဖုစီၤဝါဒီး အဖုစီၤဝါအိၣ်လၢ ကဝီၤကလံၤထံးဒီးသဝီကလံၤထံး အသးအိၣ် 72 နံၣ်ဒီး မ့ၢ်မတၤအဖိမတၤအပၢ်န့ၣ် ဟဲက့ၤသံကွၢ်တဘျီဃီ. ဖဲန့ၣ်န့ၣ် ဖုသးပှၢ်တဂၤအံၤတဲဝဲဒၣ် ပှၤကူၣ်ဘၣ်ကူၣ်သ့လၢဟဲသံကွၢ်တၢ်ကူၣ်ဘၣ် ဟဲသံကွၢ်သးစၢ်တဂၤအံၤန့ၣ် တဲဝဲဒၣ်ဒ်အံၤ အံၤလၢနတၢ်ဆိကမိၣ်အပူၤန့ၣ် နဆိကမိၣ်လၢယလံၤခွါညၣ်လီၤတမ့ၢ်ဧါ. ဖဲန့ၣ်သးစၢ်တဂၤတဲဒၣ်မ့ၢ် ယကတဲဘၣ်နၤ, ယလံၤခွါတညၣ်ဘၣ်. ဟါ, ဖဲန့ၣ်သးစၢ်တဂၤကမၢကမၣ်ဝဲဒၣ်, ယလံၤခွါတညၣ်ဘၣ် ဘၣ်မနုၤအဃိလဲၣ်. နဆိကမိၣ်ကွၢ် ဖုသးပှၢ်တဂၤအံၤအိၣ်ဒီးယလံၤခွါတသဝီဃီလီၤ. သဝီန့ၣ်အိၣ်ဒၣ်လွံၢ် ပှၤမၤဃး အရှေ့အနောက်တောင်မြောက် အိၣ်ဒၣ် မ့ၢ်ဟဲထီၣ်ကလံၤထံးကလံၤစိးကလံၤ, အဃိသတးန့ၣ် အိၣ်ဒၣ်လွံၢ်ကပၤ ဒီးအဝဲမူပသဲနံၣ် 70, ယလံၤခွါအိၣ်ဒီးတသဝီဃီလီၤ. ယလံၤခွါ ပှၤတဂၤအံၤမူဝဲဒၣ်အနံၣ် 70 န့ၣ် ယလံၤခွါမးတသ့ၣ်ညါအီၤ, တၢတခါ. ခံခါတခါ ပှၤတဂၤအံၤမူပသဲအနံၣ် 70 ယလံၤခွါမးတသ့ၣ်ညါဒီးအမံၤယၤဒီး သၢခါတခါ ယလံၤခွါမးတသ့ၣ်ညါကဒီး ပှၤတဂၤအံၤမ့ၢ်မတၤအဖုလဲၣ်. ပှၤတမ့ၢ်ယလံၤခွါညၣ်ဘၣ်. ပှၤသံတဂၤအံၤဖးညၣ်, ဘၣ်မနုၤလဲၣ် အိၣ်မူခါအစိၤဆှီၤကအိၣ်ညၣ်မနုၤအဃိသတးန့ၣ် ယလံၤခွါတသ့ၣ်ညါအီၤန့ၣ်လီၤ. အဃိတနံၤညါအံၤန့ၣ် ပဝဲသ့ၣ်တဖၣ်လၢပအိၣ်မူဘၣ်လၢဟီၣ်ခိၣ်တဘ့ၣ်အံၤ ပသုတမ့ၢ်ပှၤခးညၣ်ညၣ်ဖိသ့ၣ်တဖၣ် လၢအမ့ၢ်ဒၣ် မတၤမးတသ့ၣ်ညါပှၤအဒိၣ်ဒီးကစၢ်ယွၤဒၣ်လဲာ်, ပဝဲသ့ၣ်တဖၣ် တဘျီတခီၣ် ဒ်လံာ်စီဆှံတဲ မးသဲ 20, ယတသ့ၣ်ညါဘၣ်သုဘၣ်, မ့မ့ၢ်ဒ်န့ၣ်ဒ်လၢာ်လံ. နတနံၤညါအံၤနတၢ်အိၣ်မူန့ၣ် တၢ်လၢစံၣ်ပျီန့ၣ် အဝဲဒၣ်တနံၣ်န့ၣ် ပှၤသုးအီၤတလီၢ်ဝံၤတလီၢ် တလီၢ်ဝံၤတလီၢ်န့ၣ်လီၤ. ဒ်န့ၣ်အသိး တၢ်လၢပဖံးတၢ်မၤတၢ်န့ၣ် ဆီတလဲသးတလီၢ်တလီၢ်, အဃိသတးတၢ်ကတိၤအိၣ်ဝဲဒၣ်တခါန့ၣ်တၢ်မနုၤလဲၣ်, တဲဝဲဒၣ်နတၢ်ထူးတၢ်တီၤမ့ၢ်လီၤမၢ်န့ၣ် နတၢ်လီၤမၢ်ခဲလၢာ်တမ့ၢ်ဒံးဘၣ်. နတၢ်အိၣ်ဆူၣ်အိၣ်ချ့မ့ၢ်လီၤမၢ်န့ၣ် နတၢ်လီၤမၢ်တဝာ်လံ. တနံၤညါအံၤတၢ်လၢအဲၣ်ဒိးတဲ တဲဝဲဒၣ် န character မ့ၢ်လီၤမၢ်န့ၣ် နတၢ်အိၣ်မူဒီတဂၤ လီၤမၢ်လံ. ဘၣ်ဆၣ်တနံၤညါအံၤ နကစၢ်ယွၤလၢနဘါအီၤမ့ၢ်လီၤမၢ်န့ၣ် တနံၤညါအံၤ တဘၣ်သုတဲလၢတၢ်လီၤမၢ်န့ၣ် နတၢ်မုၢ်လၢ်ဟါမၢ်ခဲအံၤကဒဲကး နတမ့ၢ်ပှၤတဂၤလၢအမူလၢၤဘၣ်. အဂ့ၢ်ဒ်လဲၣ်, ကစၢ်ယွၤမ့ၢ်တအိၣ်လၢနဂီၢ်န့ၣ် မ့ၢ်တၢ်လီၤပျံၤဒိၣ်မးန့ၣ်လီၤ. အဃိသတးန့ၣ် ပကမၤလိတၢ်ဂ့ၢ်တၢတခါ လၢအမ့ၢ်ဒၣ် ပှ့ၤက့ၤအဆၢကတီၢ်တက့ၢ်. ပှ့ၤက့ၤအဆၢကတီၢ် ဒီးအိၣ်မူလၢတၢ်ဘျုးတၢ်ဖှိၣ်. ပှ့ၤက့ၤဆၢကတီၢ် ဒီးအိၣ်မူလၢတၢ်ဘျုးတၢ်ဖှိၣ်. တနံၤညါအံၤမ့ၢ်ဒၣ် ကစၢ်ယွၤအကလုၢ်ကထါကတိၤတၢ်ဒီးပဝဲသ့ၣ်တဖၣ်ကိးဂၤဒဲးလီၤ. တဘၣ်ပာ်လၢအမ့ၢ်ဒၣ် သရၣ်သ့ၣ်တဖၣ်ဟီသရၣ် ဒီးသိၣ်လိတၢ်တဂ့ၤ. ပာ်လၢအမ့ၢ်ဒၣ် ကစၢ်ယွၤအကလုၢ်ကထါဟဲလၢပခီအိၣ်လိၤလိၤ, ဒီးဒုးသ့ၣ်နီၣ်ထီၣ်ဝဲ အိ တနံၤညါအံၤန့ၣ် ယဘၣ်ပှ့ၤက့ၤတၢ်ဆၢကတီၢ်လၢယလ့ၣ်လုကျူရှါဃာ် ယမၤလၢာ်ကလီသ့ၣ်တဖၣ်အီၤအံၤ, ဒီးယကဘၣ်ကဲထီၣ်က့ၤ ပှၤလၢအိၣ်မူလၢတၢ်ဘျုးတၢ်ဖှိၣ်န့ၣ်လီၤ. တနံၤညါအံၤမိၢ်သ့ၣ်တဖၣ်ဘၣ်မနုၤအဃိဟီၣ်လၢအဖိအဂီၢ်လဲၣ်. တနံၤညါအံၤ ဒီးတၢ်အဲၣ်တီသ့ၣ်တဖၣ်ဘၣ်မနုၤအဃိအမဲာ်ထံဘၣ်လီၤလဲၣ်. တၢ်အဲၣ်အဃိလီၤ. တနံၤညါအံၤလၢပဝဲကိးဂၤဒဲးပဂီၢ် ယ့ၣ်ၡူးမဲာ်ထံလီၤ, ဘၣ်မနုၤအဃိလဲၣ်, အဲၣ်ပှၤဒိၣ်နီၢ်မးလီၤ. တၢ်အဲၣ်ဒ်သိးယွၤအတၢ်အဲၣ်န့ၣ် ပှၤကိးလၢ agape, တၢ်လၢ agape အတၢ်အဲၣ်န့ၣ် မ့ၢ်ဒၣ်တၢ်အဲၣ်လၢအလီၤဝဲဒၣ်တခီပၤလၢနထိၣ်သတြီၤအီၤဒီးတၢ်အဂုၤအဂၤတသ့နီတမံၤဘၣ်. နတအဲၣ်အီၤနာ်က့အဲၣ်နၤ, နတသ့ၣ်ညါဒံးအီၤနာ်က့, နတလီၤအဲၣ်နာ်က့အဲၣ်နၤ, အဂ့ၢ်ဒ်လဲၣ် အဝဲဃုထၢနၤ ဒ်အမ့ၢ်ဝဲဒၣ် နမ့ၢ်အတၢ်န့ၢ်သါအဃိန့ၣ်လီၤ. အဃိသတးန့ၣ် တနံၤညါအံၤ ပဝဲသ့ၣ်တဖၣ် ကစၢ်ခရံာ်တပှ့ၤက့ၤပှၤလၢထံဘၣ်, တပှ့ၤက့ၤပှၤလၢတနံၤညါအံၤ ဟီၣ်ခိၣ်အဆးပၠးသ့ၣ်တဖၣ်ဘၣ်. ဝံယၡါယၤတဲဝဲဒၣ် တသ့ကွံာ်ပှၤလၢထံဘၣ် လၢဟီၣ်ခိၣ်ဆးပၠး, သ့ကွံာ်ပှၤဒီးပှ့ၤက့ၤပှၤလၢအသွံၣ်, တၢ်လၢသွံၣ်န့ၣ်မ့ၢ်ဒၣ်တၢ်မူအပနီၣ်န့ၣ်လီၤ. အဃိသတးသွံၣ်န့ၣ်မ့ၢ်ဒၣ်သးအပှ့ၤန့ၣ်လီၤ. အဃိကစၢ်ခရံာ်ပှ့ၤက့ၤပှၤ, တနံၤညါအံၤန့ၣ် ပဝဲသ့ၣ်ကိးဂၤဒဲးန့ၣ် လၢတၢ်အိၣ်မူကဲဘျုးကဲဖှိၣ်န့ၣ် ပဘၣ်ပာ်သူၣ်ပာ်သးက့ၤဝဲဒၣ်န့ၣ်လီၤ. အဃိသတးန့ၣ် တနံၤညါအံၤအဲၣ်ဒိးမၤလိဝဲဒၣ်လၢလံာ်စီဆှံပှၤခံဂၤအဂ့ၢ်, ပှၤတၢတဂၤလၢပကဟံးန့ၢ်သကိး, တၢ်မၤလိဒီးတနံၤညါအံၤ ပကထိၣ်က့ၤအီၤဒီးပတၢ်အိၣ်မူန့ၣ်, ပကကွၢ်ဒၣ်ဖဲလံာ်ဒၤနံးယ့လးအဆၢဒိၣ် 5, ပကထံၣ်ဘၣ်ဝဲဒၣ် ဒီးပနၢ်ဟူဘူးလီၤ တၢ်လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် တၢ်လၢပတနၢ်ဟူဘူးဒိၣ်နီတခါလီၤ. ဘၣ်ဆၣ် တနံၤညါအံၤ တၢ်လၢနနၢ်ဟူဘူးန့ၣ် တကလၢတပှဲၤဒံးဘၣ်. အရ့ဒိၣ်လၢနမူထွဲလံဧါ, နမ့ၢ်မူထွဲဒ်အန့ၣ်မ့ၢ်တၢ်လၢတၢ်ပှဲၤလီၤ. ဒၤနံးယ့လးအဆၢဒိၣ် 5 န့ၣ် စီၤပၤဘလ့ၡါစၢ် အဝဲဒၣ်န့ၣ် ဖဲအပၢ်လဲၤဒုးတၢ်အဆၢကတီၢ် လဲၤဒုးဝဲဒၣ်ဝ့ၢ်ယရူၤၡလ့ၣ်ဒီး အဝဲသ့ၣ်ဟဲက့ၤစိာ်ဝဲဒၣ်တၢ်မနုၤလဲၣ်. အဝဲဒၣ်ဟဲက့ၤစိာ်ဒၣ် လီခီထူ လီခီစ့သ့ၣ်တဖၣ်လၢပှၤဆိးကါအီၤဝဲဒၣ်လၢတၢ်လုၢ်လီၢ်အပူၤန့ၣ်လီၤ. ပကထံၣ်ဘၣ်ဒၣ်အဝဲဒီးအပှၤကူၣ်လိာ်တၢ်အဂၤ 1000 အံၤ အီၣ်မုၢ်အီၣ်ပျီၣ်အသးဒီး အဝဲသ့ၣ်တဖၣ် အီၣ်တၢ်အဆၢကတီၢ်န့ၣ် သ့ၣ်နီၣ်ဝဲဒၣ်ဒ်လဲၣ် လၢယပၢ်အစိၤန့ၣ် အဝဲဒၣ်လဲၤဒုးတၢ် ဒီးဟဲက့ၤစိာ်ဝဲဒၣ် လီခီထူ လီခီစ့သ့ၣ်တဖၣ် လၢတခီဘီမုၢ်ဖိသ့ၣ်တဖၣ်အဂီၢ်အိၣ်န့ၣ်လီၤ. ပကထံၣ်ဘၣ်ပှၤအံၣ်စရ့လးဖိသူဝဲလၢတၢ်လုၢ်လီၢ်, သူဝဲဒၣ်လၢတၢ်မၤစီဆှံအဂီၢ်န့ၣ်လီၤ. ဘၣ်ဆၣ်အဝဲသ့ၣ်တဖၣ်က့ၤကသူဝဲလၢတၢ်မနုၤလဲၣ်, ကမၤမုာ်မၤပျီၣ်အသး ပှၤအဂၤ 1000 တဲဒၣ်လဲၣ်, ဒီးအဝဲသ့ၣ်တဖၣ်ဒီးပဒိၣ်အဂၤ 1000 အီသကိးစပံးထံန့ၣ်လီၤ. လၢတၢ်သးခု, အဝဲအဲၣ်ဒိးပာ်ကဖၢလၢအသးလၢ အိၣ်ဒီးတၢ်သ့ၣ်တဖၣ်အံၤဒီး ပထံၣ်ဘၣ်ဒၣ် မၢပှၤဟဲစိာ်ဝဲဒၣ် လီခီထူလီခီစ့ဖဲအပၢ်လဲၤဒုးတၢ်ဒီးဟဲက့ၤစိာ်ဝဲဒၣ်န့ၣ်လီၤ. စီၤဘလ့ၡါစၢ်အံၤန့ၣ် ဖဲအဝဲသ့ၣ်အီၣ်တၢ်အီတၢ်ဒီးသးခုအဆၢကတီၢ်န့ၣ် ပကထံၣ်ဘၣ်တၢ်မနုၤမၤအသးလဲၣ်န့ၣ်, တၢ်မနုၤမၤအသးလဲၣ်န့ၣ် တၢ်အစုတခီ တၢ်အစုတခီ လံာ်စီဆှံတဲဝဲဒၣ်, တုၤန့ၣ်တစု ပှၤဟဲစိာ်ဝဲဒၣ်လီခီထူလီခီစ့ လၢအပၢ်လဲၤဒုးတၢ်လၢဝ့ၢ်ယရူၤၡလ့ၣ်ဒီးဟဲက့ၤစိာ်ဝဲဒီး အဝဲသ့ၣ်အီၣ်မုၢ်အီၣ်ပျီၣ်အသးအခါန့ၣ် ပကထံၣ်ဘၣ်ဝဲဒၣ်လၢ တၢ်အစုတခီ ပှၤကညီအစုတခီ အိၣ်ထီၣ်ဝဲဒၣ်ဒီးကွဲးလီၤဝဲဒၣ်တၢ်ကတိၤလၢအမ့ၢ်ဒၣ်တၢ်မနုၤလဲၣ်, မနေ မနေ တက့လ အူပါစံး အခီပညီန့ၣ်တၢ်မနုၤလဲၣ်, စီၤပၤဘလ့တၡါစၢ်ဧၢ, တနံၤညါအံၤ ကစၢ်ယွၤစီၤပှၤနၤလၢကစၢ်ယွၤအစီၤပီၣ်အပူၤန့ၣ် နတဃၢဘၣ်. အခီပညီန့ၣ် နတယၢၢ်တအိၣ်ဘၣ်. လၢကစၢ်ယွၤအယွဲၢ်ပူၤန့ၣ်, တၢ်လၢဆ့ၣ်ကွ့ၢ်န့ၣ် ပှၤကိးလၢယွဲၢ်မး, လၢကစၢ်ယွၤအယွဲၢ်ပူၤန့ၣ် နအလ့တစံဘၣ်. နကမ့ၢ်မစါစီၤပၤ, နကမ့ၢ်မစါမတၤဂ့ၤမတၤဂ့ၤ, တနံၤညါအံၤ ယွၤစိာ်ကွၢ်နၤကိးနံၤဒဲးန့ၣ်လီၤ. တနံၤညါအံၤ ကစၢ်ယွၤမ့ၢ်စိာ်ကွၢ်ပှၤ, ပဆိကမိၣ်မ့ၢ်တနံၤညါအံၤ ပကဃၢလၢတၢ်မနုၤလဲၣ်. ပကဃၢလၢတၢ်မနုၤလဲၣ်. တုၤလၢအဆၢကတီၢ်ခဲအံၤထံၣ် ပှၤခရံာ်ဖိသ့ၣ်တဖၣ် မ့ၢ်လဲၤဘါယွၤ, ပထံၣ်ဘၣ်လီၤဆီဒၣ်တၢ်လၢဟံၣ်တၢ်ဘါန့ၣ်, ပှၤလဲၤဘါယွၤကိးဂၤဒဲးန့ၣ်, မ့ၢ်ဟဲက့ၤထီၣ်န့ၣ် ပှၤလၢအသံကွၢ်သ့ၣ်တဖၣ်သံကွၢ်ဝဲဒၣ်, ပှၤဒီအီၣ်တၢ်မနုၤလဲၣ်. တသံကွၢ်ဒၣ်မတၤဟ့ၣ်တၢ်ကစီၣ်လဲၣ်, ဟ့ၣ်တၢ်ကစီၣ်တၢ်မနုၤလဲၣ်, ယလဲၤတချုးအဃိသတး နတၢ်တဲပျးယၤ မတၤမးတသံကွၢ်ဒံးဘၣ်. ဘၣ်ဆၣ်တနံၤညါအံၤန့ၣ် ပဝဲလၢအမ့ၢ်ပှၤလၢအသ့ၣ်ညါတၢ်ဘျုးတၢ်ဖှိၣ်သ့ၣ်တဖၣ်အံၤ, စီၤပၤဘလ့တၡါစၢ်အဝဲဒၣ် ကကဲမစါစီၤပၤ ကအီၣ်မစါတၢ်လၢလီခီထူလီခီစ့ဒီးမၤမုာ်မၤပျီၣ်အသးထဲလဲၣ်ထဲလဲၣ်, တနံၤညါအံၤ ကစၢ်ယွၤစိာ်ကွၢ်အီၤဒီးတဲဝဲဒၣ်, အတယၢၢ်တအိၣ်ဘၣ်ဒီးဟ့ၣ်လီၤလၢဒုၣ်ဒါစုပူၤန့ၣ်လီၤ. အဃိန့ၣ် တနံၤညါအံၤတၢ်လၢပဝဲသ့ၣ်တဖၣ် နအိၣ်မူလၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်န့ၣ် ဒ်ပှၤထူးပှၤတီၤလၢကစၢ်ခရံာ်တဲဝဲဒၣ်ဒ်လဲၣ်. တဲဝဲဒၣ်ဒ် ယကမၤဒိၣ်ထီၣ်ယဘုဖီ, ဒီးယကပၢနုာ်တၢ်သူတၢ်သၣ်ဆိၣ်ဂ့ၤသ့ၣ်တဖၣ်ဒီးတၢ်မနုၤလဲၣ်, ယကတဲယသးဒ်အံၤ, အိၣ်ဘှံးဒီးအီၣ်တၢ်တက့ၢ်. ဖဲန့ၣ်ကစၢ်ခရံာ်တဲဒၣ်, ကစၢ်ခရံာ်တဲဝဲဒၣ် ပှၤတဂၤအံၤ တၢ်မ့ၢ်ဟံးက့ၤအသးသမူဒီး တၢ်ထူးတၢ်တီၤတၢ်ပာ်ဖှိၣ်သ့ၣ်တဖၣ် ကကဲက့ၤလၢမတၤအဂီၢ်လဲၣ်. အအံၤမ့ၢ်တၢ်တခါလၢတနံၤညါအံၤ ဟီၣ်ခိၣ်တၢ်ထူးတၢ်တီၤဒီးဟီၣ်ခိၣ်တၢ်စုလီၢ်ခီၣ်ခိၣ်အံၤန့ၣ် တမ့ၢ်တၢ်လၢအဂၢၢ်ကျၢၤဘၣ်. ဘၣ်ဆၣ်တနံၤညါအံၤ တၢ်ဂၢၢ်တၢ်ကျၢၤလၢအမ့ၢ်ဒၣ်ယွၤအံၤ နမ့ၢ်မၤန့ၢ်အီၤဒ် ကယဲၢ်မ့ၢ်တၢ်လၢအတဂၢၢ်တကျၢၤသ့ၣ်တဖၣ်ခဲလၢာ်န့ၣ် ယွၤမၤဂၢၢ်မၤကျၢၤက့ၤလံနၤ ခီဖျိလၢ ယွၤပၢဆှၢ တၢ်လၢနတၢ်ဖံးတၢ်မၤအပူၤအဃိန့ၣ်လီၤ. ဒီးပကထံၣ်ဘၣ်စ့ၢ်ကီးပှၤခံဂၤတဂၤ, အအံၤတဂၤစ့ၢ်ကီး မ့ၢ်တၢ်တခါလၢပဘၣ်ပာ်သူၣ်ပာ်သးန့ၣ်လီၤ. ဖျါဒၣ်ဖဲလံာ်ခံကွဲးနီၣ်တၢ်အဆၢဒိၣ် 26, ပှၤတဂၤအံၤန့ၣ် အမံၤဝဲဒၣ်လၢစီၤပၤအူစံယၤ, အဝဲဒၣ်မ့ၢ်ပှၤတဂၤလၢဖျဲးဒိၣ်မး, မ့ၢ်ပှၤတဂၤလၢဘၣ်ဆိၣ်ဂ့ၤဆိၣ်ဝါဒိၣ်မး, အဝဲဒၣ်ကဲထီၣ်စီၤပၤအခါန့ၣ် အသးအိၣ်ဒၣ် 16 နံၣ်လီၤ. အသးအိၣ်ဒၣ် 16 နံၣ်လီၤ. ပမ့ၢ်ထံၣ်လၢခံကွဲးနီၣ်တၢ်အဆၢဒိၣ် 16 န့ၣ်, ခံကွဲးနီၣ်တၢ်အဆၢဒိၣ် 26 န့ၣ် အဝဲဒၣ်ကဲထီၣ်စီၤပၤဃါအသးအိၣ် 16 နံၣ်လီၤ. ဘၣ်ဆၣ်ပှၤတဂၤအံၤန့ၣ် ပကကွၢ်စၢ်ကွၢ် မ့ၢ်ပှၤတဂၤလၢ အမၤတၢ် အဘှီထီၣ်က့ၤဝဲဒၣ် တၢ်လုၢ်ဟံၣ်သ့ၣ်တဖၣ်, မၤဂ့ၤထီၣ်က့ၤဝဲဒၣ် ယွၤအပှၤဂီၢ်မုၢ်သ့ၣ်တဖၣ်အံၤ အတၢ်ဘူၣ်တၢ်ဘါ, ဘၣ်မနုၤအဃိပှၤတဂၤအံၤအိၣ် 16 နံၣ်လီၤ. ဘၣ်ဆၣ်ပှၤတဂၤအံၤ ဘၣ်မနုၤအဃိမၤတၢ်ဒ်သ့ၣ်တဖၣ်သ့လဲၣ်န့ၣ် ပမ့ၢ်ကွၢ်ဖဲအဆၢဖိ 5 န့ၣ် အတၢ်ခူသူၣ်အိၣ်ဖဲန့ၣ်, ပှၤမံၤဝဲဒၣ်လၢ စီၤစကၤရယၤ လၢအမ့ၢ်ဒၣ်ယွၤအဝံ အိၣ်ဝဲဒၣ်လၢအလီၢ်ခံဒီးအတၢ်နဲၣ်အီၤကျဲန့ၣ်လီၤ. တနံၤညါအံၤ မတၤအိၣ်လၢနလီၢ်ခံဒီးနဲၣ်နၤကျဲလဲၣ်. မ့မ့ၢ်နတၢ်ဒ်တမ့ၢ်ကကဲထီၣ်ဘၣ်, မ့မ့ၢ်နၤဒ်ထံတမ့ၢ်ကန့ၢ်ဘၣ်. အဂ့ၢ်ဒ်လဲၣ်, 16 နံၣ်ပၢတၢ်ကဘှီက့ၤဒၣ်တၢ်လုၢ်ဟံၣ်သ့ၣ်တဖၣ်, ကမၤဂ့ၤထီၣ်က့ၤယွၤအပှၤ တကးဒံးဘၣ် အဝဲစိၤန့ၣ်သူၣ်တၢ်ဖျးကဲထီၣ်လိၣ်ထီၣ်ဒိၣ်မး, ဒီးတကးဒံးဘၣ် အဝဲစိၤန့ၣ် ဒုၣ်ဒါသ့ၣ်တဖၣ်ဒၣ်ဘၣ်ဟ့ၣ်အီၤခိ, တမ့ၢ်ပှၤအံၣ်စရ့လးဘၣ်လဲၤကဲကုၢ်ဘၣ်, ဒုၣ်ဒါသ့ၣ်တဖၣ်ဒၣ်လဲာ်ဘၣ်ပျံၤဘၣ်ဖုး ခီဖျိအဝဲအိၣ်ဒီးသုးမုၢ်သံၣ်ဘိသ့ၣ်တဖၣ် လီၤပျံၤလီၤဖုးအဃိသတးန့ၣ် ဒုၣ်ဒါသ့ၣ်တဖၣ်ဒၣ်ဘၣ်ဟ့ၣ်အီၤတၢ်လၤတၢ်ကပီၤသ့ၣ်တဖၣ်န့ၣ်လီၤ. အဂ့ၢ်ဒ်လဲၣ် ပမ့ၢ်ကွၢ်လၢလံာ်စီဆှံပူၤန့ၣ် တဲဝဲဒၣ်ဒ်လဲၣ်, တနံၤညါအံၤန့ၣ်ဒီး လံာ်စီဆှံတဲတၢ်န့ၣ်လီၤ. တဲဝဲဒၣ်ဒ်လဲၣ်, ပမ့ၢ်ကွၢ်ဒၣ်ဖဲအဝဲဒၣ် လၢအဃုယွၤန့ၣ် ယွၤဒုးဘီၣ်ထီၣ်ညီထီၣ်အီၤလီၤ. အဝဲဒၣ်အတၢ်အိၣ်မူဖဲအဃုဝဲဒၣ်ကစၢ်ယွၤ, ဒီးအလဲၤတၢ်လၢကစၢ်ယွၤအတၢ်မ့ၢ်တၢ်အပူၤလၢခီဖျိလၢဝံစကၤရယၤနဲၣ်အီၤ နဲၣ်အီၤ နဲၣ်အီၤန့ၣ် အဝဲဒၣ်န့ၣ် ယွၤဒုးဒိၣ်ထီၣ်ထီထီၣ် ကယဲၢ်မ့ၢ်အတၢ်ဖံးတၢ်မၤတကးဘၣ် အဘီအမုၢ်အပှၤကလုာ် ကယဲၢ်မ့ၢ်အစံးပှၤယ့ ကယဲၢ်တၢ်လၢအမၤဝဲထုးထီၣ်ဝဲတုၤဒၣ်လဲာ်လၢ ကျိသ့ၣ်တဖၣ်, စုကဝဲၤသ့ၣ်တဖၣ်ဒၣ်လဲာ် အဝဲထုးထီၣ်ဝဲဒၣ်န့ၣ်န့ၣ်လီၤ. တၢ်လီၢ်လၢပှၤထုးထီၣ်ထံတန့ၢ် အဝဲဒၣ်သူၣ်ထီၣ်ဝဲဒၣ်ထံ တကးဒံးဘၣ်ကစၢၢ်သ့ၣ်တဖၣ်ဒၣ်လဲာ် အဝဲဒၣ်မၤက့ၤဝဲဒၣ်န့ၣ်အကလုာ်ကလုာ်န့ၣ်လီၤ. အဃိသတးန့ၣ် တုၤပှၤကညီနမ့ၢ်ဒိၣ်ထီၣ်ထီထီၣ်ကဲဘျုးကဲဖှိၣ်ဒီး နမ့ၢ်ဂုၤထီၣ်ပသီထီၣ်ဒီး နမံၤဟူသၣ်ဖျါလံန့ၣ် ပဘၣ်ပာ်သူၣ်ပာ်သးတၢ်ဟဲနုာ်လၢပပူၤအိၣ်တခါ တၢ်ပာ်ထီၣ်ထီသးန့ၣ်လီၤ. ပကထံၣ်ဘၣ်ဒၣ်စီၤပၤအူစံယၤ, အဝဲဒၣ်ယွၤဆိၣ်ဂ့ၤအီၤဒိၣ်ဒိၣ်ကလဲာ် တုၤလၢအဝဲဒၣ်လဲၤတၢ်ဒီးကစၢ်ယွၤအဃိန့ၣ် လၢခံတၢ်မနုၤဟဲနုာ်လီၤ, ယမၤသ့, ယမၤန့ၢ်, အအံၤယမၤလီၤတမ့ၢ်, တၢ်တခါအံၤန့ၣ်လၢယစိာ်လီၤ, တၢ်သ့ၣ်တဖၣ်အံၤဟဲနုာ်လီၤဝဲဒၣ်န့ၣ်လီၤ. ဟဲနုာ်ဝဲဒၣ်န့ၣ်လီၤ. မုၣ်ကီၤလံၢ်လၢအမ့ၢ် Lucifer န့ၣ် တမ့ၢ်မုၣ်ကီၤလံၢ်ဘၣ်. တၢ်မနုၤဟဲနုာ်လီၤလဲၣ်, ယကထီၣ်ဝဲဒၣ်လၢကစၢ်အလီၢ်, ဒီးယကမၢပှၤကိးဂၤဒဲးဘူၣ်ထီၣ်ဘါထီၣ်ယၤ တၢ်မနုၤဟဲနုာ်လီၤလဲၣ်, ယၤ တနံၤညါအံၤတဘၣ်တဲမုၣ်ကီၤလံၢ် လၢအဝဲဒၣ်ကဲထီၣ်မုၣ်ကီၤလံၢ်တဂ့ၤ. တနံၤညါအံၤပဝဲလၢယၤဒိၣ်စိလၢပဝဲကိးဂၤဒဲးပူၤ တနံၤညါအံၤပကဲထီၣ်မုၣ်ကီၤလံၢ်ညီညီသ့ကိးဂၤဒဲးန့ၣ်, မုၣ်ကီၤလံၢ်ကဲထီၣ်ဝဲဒၣ်မုၣ်ကီၤလံၢ်မ့ၢ်ဒၣ်လၢယၤဒိၣ်စိလၢအဝဲဒၣ်အဲၣ်ဒိးဟံးန့ၢ်ကစၢ်အလီၢ်န့ၣ်လီၤ. တနံၤညါအံၤစီၤပၤအူစံယၤဖဲအဒိၣ်ထီၣ်ထီထီၣ်ဒ်န့ၣ် တၢ်လၢဟဲနုာ်လီၤလၢအပူၤန့ၣ်မ့ၢ်ဒၣ်တၢ်မနုၤလဲၣ်, ယမၤတၢ်လၢယဂံၢ်ယဘါ, ယမၤတၢ်လၢယတၢ်စိတၢ်ကမီၤ, ယမၤတၢ်လၢယတၢ်ကူၣ်ဘၣ်ကူၣ်သ့လၢယစိၤယဆၢကတီၢ်အံၤန့ၣ် တၢ်မၤအသးဒ်အံၤလီၤန့ၣ် အဝဲဒၣ်ပာ်ကဖၢလၢထီၣ်အသး, ဒီးပကထံၣ်ဘၣ်ဝဲဒၣ် တၢ်လၢပှၤလုၢ်တၢ်အဒိၣ်တၢ်မၤန့ၣ် စီၤပၤမၤတသ့ဘၣ်. ဘၣ်ဆၣ် အဝဲဒၣ်န့ၣ် ပကကွၢ်ဝဲဒၣ်ဖဲခံကွဲးနီၣ်တၢ်အဆၢဒိၣ် 26, အဆၢဖိ 16 န့ၣ် ပကထံၣ်ဝဲဒၣ်ဒ်လဲၣ်, အဝဲဒၣ်မၤကမၣ်ဘၣ်ကစၢ်ယွၤလၢတၢ်တမံၤ ဝံစကၤရယၤတြီအီၤအကံကဲး, ဝံအဂၤ 80 တြီအီၤ, စီၤပၤဧၢ, တၢ်လၢတၢ်လုၢ်တၢ်န့ၣ် တမ့ၢ်နတၢ်မၤဘၣ်အက့ၢ်, နမ့ၢ်စီၤပၤနတၢ်မၤအိၣ်ပှီၤ. စီၤစကၤရယၤလၢအနဲၣ်တ့ၢ်အီၤဒီး အဝဲဒၣ်ဒုးဒိၣ်ထီၣ်ထီထီၣ်ဒီးဝံသ့ၣ်တဖၣ်အတၢ်နဲၣ်အီၤန့ၣ် စးထီၣ်ဖဲယၤနုာ်လီၤလၢအပူၤန့ၣ် သးဒိၣ်ဝဲဒၣ် ယမၤသ့တမ့ၢ်ထဲသုဝဲယွၤအပှၤဃုထၢဘၣ်. ယမ့ၢ်စီၤပၤ, ပှၤဒိးန့ၢ်ယၤတအိၣ်ဘၣ်. နသးကွၢ်တၢ်လၢယမၤသ့ၣ်တဖၣ်အံၤခဲလၢာ်ကဲထီၣ်တန့ၢ်, အိၣ်တ့ၢ်ဒၣ်တၢ်လုၢ်တခါလီၤ. ဆိဒီးတနံၤညါအံၤန့ၣ် ပကထံၣ်ဘၣ်ဒၣ်ပှၤတြီအီၤအဂၤ 80, စီၤစကၤရယၤတဲတဘၣ်မၤတဂ့ၤ, ကကဲထီၣ်ဝဲဒၣ်တၢ်ကီတၢ်ခဲလၢနဂီၢ်န့ၣ်လီၤ. ဘၣ်ဆၣ်မတၤမတၤတြီအီၤတန့ၢ်လၢၤဘၣ်. ဘၣ်မနုၤအဃိလဲၣ်, တနံၤညါအံၤတုၤလၢယၤဒိၣ်စိလံန့ၣ် နတဘၣ်လီၢ်ဘၣ်စးလၢၤဒီးပှၤခဲလၢာ်လၢၤဘၣ်. အဃိတနံၤညါန့ၣ် တၢ်လၢကစၢ်ယွၤန့ၣ် အဝဲဒၣ်ဟဲလီၤလၢဟီၣ်ခိၣ်ချၢဒီးပာ်ဖျါထီၣ်တၢ်ဆီၣ်လီၤအသး, အဝဲဒၣ်ဟဲဒီးဃုက့ၤတၢ်ဟါမၢ်သၢခါ လၢတၢ်မနုၤလဲၣ်, ဖိသဒါလၢအလီၤမၢ်, တၢ်လၢဖိသဒါလၢအလီၤမၢ်န့ၣ်မ့ၢ်အဃုဝဲဒၣ်တၢ်မုာ်တၢ်ပျီၤ, ကဘၣ်မၤမုာ်အသးဒ်လဲၣ်. ဘၣ်ဆၣ်လၢခံထံၣ်ဝဲဒၣ် တၢ်အမုာ်လီၤန့ၣ်အိၣ်ဒၣ်လၢအပၢ်ကရၢၢ်ပူၤလီၤ. တနံၤညါအံၤတၢ်အမုာ်န့ၣ်တအိၣ်လၢတၢ်ချၢဘၣ်, အိၣ်ဒၣ်လၢယွၤအဂၢၢ်ပူၤလၢတဂီၤညါအံၤနဆ့ၣ်နီၤ, ဒီးနဘူၣ်သကိးဘါသကိးတၢ်န့ၣ်လီၤ. အဃိသတးလံာ်စီဆှံတဲလဲၣ်, ပအိၣ်လၢယွၤအဂၢၢ်ပူၤ တသီန့ၣ်ဂ့ၤန့ၢ်ပအိၣ်လၢ တၢ်အချၢအသီ 1000. ပမ့ၢ်ကွၢ်ဖဲထါစံးထီၣ်ပတြၢၤတဲလဲၣ်, ဒီးမ့ၢ်မၤထိၣ်ဖှံထံၣ်န့ၢ်အဟံၣ်လၢတၢ်လုၢ်လီၢ် သ့ၣ်ညါဝဲထိၣ်နာ်က့အသးဆးလံ. ဟးဘီကွၢ်ဒၣ်လၢသ့ၣ်ခံ ပှၤလဲၤထီၣ်မၤဟးဂီၤ, လဲၤဘီလၢဝၣ်ခံ ပှၤခးလီၤတဲာ်, လဲၤဘီလၢတၢ်လီၢ်သ့ၣ်တဖၣ်တကလုာ် လၢခံဒီးအဝဲသ့ၣ်သ့ၣ်ညါ ပှၤကညီတမၤတၢ်အၢတၢ်သီအိၣ်တလီၢ်, ဖဲအဝဲသ့ၣ်ဟဲလၢတၢ်လုၢ်လီၢ်န့ၣ် တဟဲစိာ်ဒီးလ့ကွၢ်ဘၣ်, တဟဲစိာ်ဒီးသးအၢဘၣ်, ဟဲဘါယွၤအဃိ ထိၣ်ဒၣ်လဲာ်သ့ၣ်ညါဒၣ်အဖိကမူအဂီၢ်န့ၣ် အဝဲသ့ၣ်တဖၣ် ဘၣ်ပာ်ဝဲဒၣ်လၢတၢ်လုၢ်လီၢ်ဘၣ်ဟဲဘီဝဲဒၣ်အသွံန့ၣ်လီၤ. အဃိတနံၤအံၤနကသူၣ်လီၤနသးလၢပလဲၣ်. နသးသူၣ်လီၤသးနတၢ်စိတၢ်ကမီၤဧါ. စီၤပၤအူစံယၤ ဖံကစၢ်ယွၤသိၣ်လိအီၤဒ်လဲၣ်. တဲဝဲဒၣ်ဒ်လဲၣ်. အဝဲဒၣ် ခီဖျိလၢမၤဝဲဒၣ်ပှၤလုၢ်တၢ်အဒိၣ်တၢ်ဖံးတၢ်မၤတဘျီဃီ စးထီၣ်လၢအစိာ်ထီၣ်ဝဲဒၣ် တၢ်လုၢ်မ့ၣ်အူန့ၣ် အခိၣ်သၣ်ဃံဖဲအဖီဟဲထီၣ်, အမဲာ်တူၢ်န့ၣ်အဖီဟဲထီၣ်, တၢ်လၢလံာ်စီဆှံပူၤန့ၣ် ပှၤမ့ၢ်ကွၢ်တၢ်အဝါဟဲထီၣ် တၢ်အဖီဟဲထီၣ်န့ၣ် မ့ၢ်ပှၤအလိၤတဂ့ၤစဲလီၤ. စီၤပၤတဂၤအံၤ မ့ၢ်အိၣ်ဒၣ်တၢ်မ့ၢ်ဒိးပၢဒိးဆှၢသးဒ်စီၤပၤတဂၤအသိးန့ၣ် ကဒိၣ်ထီၣ်ထီထီၣ်ဒ်ဆူညါအါမး. ဘၣ်ဆၣ်ဖဲအဝဲဒၣ်လဲၤမၤကမၣ်ဘၣ်ကစၢ်ယွၤလၢ လဲၤတၢ်လၢတဘၣ်မၤဝဲဒီးအသးထီၣ်ထီဒီးမၤဝဲဒၣ်ပှၤတြီတန့ၢ်နီတဂၤန့ၣ် အဝဲဘၣ်ဒိးန့ၢ်ဝဲဒၣ်တၢ်လိၤတဂ့ၤတၢ်ဆါ လၢခံဝဲဒၣ်ကဲဒ်ကဲစီၤပၤဘၣ်ဆၣ် ဘၣ်အိၣ်လၢဟံၣ်လီၤဆီ, ဘၣ်အိၣ်လၢဟံၣ်လီၤဆီ ဘၣ်သံဝဲဒၣ်ဒ်မ့ၢ်ဒၣ် ပှၤလၢမ့ၢ်အဘၣ်တၢ်ဆါအၢတဂၤန့ၣ်လီၤ. စီၤပၤအူစံယၤ အစိတၢ်ဒိၣ်ထီၣ်ထီထီၣ် ယွၤဆိၣ်ဂ့ၤအီၤဒိၣ်နီၢ်မး ဘၣ်ဆၣ်ခီဖျိလၢ ပာ်ထီၣ်ထီဘၣ်အသးန့ၣ်လီၤ. တနံၤညါအံၤ တၢ်ပာ်ထီၣ်ထီသးန့ၣ် ကစၢ်ယွၤကစံၣ်ညီၣ်အီၤန့ၣ်လီၤ. အဃိသတးလံာ်စီဆှံ ပှၤလၢအပာ်ထီၣ်ထီသးန့ၣ် ကဘၣ်တၢ်ဆီၣ်လီၤန့ၣ်လီၤ. တနံၤညါအံၤ ပဝဲကိးဂၤဒဲး တၢ်လၢမၤနးန့ၣ် မရှိမာန ရှိမာန အိၣ်ခဲလၢာ်လီၤ. တကးဒံးဘၣ်ဝဲပဖိသၣ်ခါန့ၣ် ပမိၢ်သိၣ်လိပှၤဒ်လဲၣ်. သုဝဲသ့ၣ်တကျါအံၤန့ၣ် သုဆီၣ်လီၤသုသးလၢအထဲးစံ အိၣ်ဒံးတခါဒံး, ပှၤတနီၤနီၤန့ၣ် ဖျါသးဒ်သိးဆီၣ်လီၤသးတယၢ်ယၢ်လီၤ ဘၣ်ဆၣ်အိၣ်ဝဲအိၣ်လၢအထဲးစံ. တၢ်သ့ၣ်တဖၣ်အံၤခဲလၢာ်န့ၣ်မ့ၢ်တၢ်လၢတဘၣ်ကစၢ်ယွၤအသးဘၣ်. တၢ်လၢအဘၣ်ကစၢ်ယွၤအသးန့ၣ် ပကကွၢ်မး ဖဲပှၤခံဂၤဘါထုကဖၣ် တဂၤန့ၣ်ပှၤဖၤရံၤၡဲ, တၢ်လၢဖၤရံၤၡဲအခီပညီန့ၣ်မ့ၢ်တၢ်မနုၤလဲၣ်, ပှၤလၢအန့ၢ် ပှၤလၢအန့ၢ်ဝဲဒၣ်ကစၢ်ကလုၢ်ကထါသ့ၣ်တဖၣ်လၢကသိၣ်လိဒီးဒုးနဲၣ်ဝဲဒၣ်ပှၤဂီၢ်မုၢ် ဝံအခီပညီမနုၤလဲၣ်, မ့ၢ်ပှၤလၢကဘၣ်ဂဲၤဆၢထၢၣ်လၢယွၤဒီးပှၤကညီအဘၢၣ်စၢၤ. တၢ်လၢဖၤရံၤၡဲန့ၣ် အဝဲသ့ၣ်မၤတၢ်သိၣ်တၢ်သီဘၣ်ခဲလၢာ်ခဲဆ့အဃိ အဝဲသ့ၣ်လဲၤပာ်ကဖၢလၢဘၣ်သး လၢတၢ်မနုၤလဲၣ်, ပဒုၣ်တၢ်အီၣ်တနွံန့ၣ် ခံဘျီ, တကးဒံးဘၣ် တၢ်ဆံဆဲၣ်ပူတပူန့ၣ် ပဟ့ၣ်လီၤ. ပတမၤကမၣ်ဘၣ်နီတဒၢ လံာ်စီဆှံကွဲးဒၣ်ဒ်လဲၣ်. အဝဲသ့ၣ်မ့ၢ်အိးထံလၢပှၤအမဲာ်ညါန့ၣ် လံာ်စီဆှံန့ၣ်မ့ၢ်ကွဲးဒၣ်လီၤတံၢ်မး, မ့ၢ်ပှၤစံးဝဲဒၣ်တဆီဝံၤတဆီ တဲဝဲဒၣ်ခဲကၢၢ် ပကအိးဘၣ်ဖုးတၢ်အဃုအဃၣ်လၢအသးသမူအိၣ်ဒီး ပကမၤသံဘၣ်ဖုးတၢ်, နမ့ၢ်ကွၢ်လီၤတံၢ်ကံစ့ယၤကံ ကးဒီးအီကံဝါဝါဖိ, ဒီးဖျါသညိးသပှၢ်တကးဒံးဘၣ် မ့ၢ်ပှၤမဲာ်ညါန့ၣ် အဝဲသ့ၣ်တဖၣ်စံးဝဲဒၣ်ထံ ထံတခါအံၤပူၤတၢ်အမိၢ်ပှၢ်မ့ၢ်ပာ်တခါခါ ပကမၤသံဘၣ်ဖုးတၢ်မိၢ်ပှၢ် နတဆိကမိၣ်ဒိၣ်ဖဲကအိၣ်ဧါ. ဘၣ်ဆၣ်လၢအလီၢ်ခံန့ၣ် လံာ်စီဆှံတဲ သုယူၢ်လီၤတၢ်ဒီဒုဒီဒုန့ၣ် တဲဝဲဒၣ်စ့ၢ်ကီးန့ၣ်လီၤ. အဃိသတးကစၢ်ယွၤတဲဒၣ်တၢ်သွၣ်ခိၣ်ဖှူဝါသး တၢ်လၢတၢ်သွၣ်ခိၣ်ဖှူဝါသးန့ၣ်တၢ်မနုၤလဲၣ်, တၢ်လၢတၢ်သွၣ်ခိၣ်န့ၣ် နလဲၤကွၢ်စၢ်လၢအချၢမးအိၣ်အိၣ် ပှၤဘၣ်ဒဲးဒီးကၠီပျါဖဲန့ၣ် ဒါပိာ်ဖဲန့ၣ် ဃံလၤမး, ဘၣ်ဆၣ်အပူၤန့ၣ်အိၣ်ဒၣ်လၢတၢ်နၢအုၣ်ဒီးတၢ်နၢပူၣ်လီၤ. အဃိသတးန့ၣ် တနံၤညါအံၤန့ၣ် ပကထံၣ်ဘၣ်လၢကစၢ်ခရံာ် အဝဲဒၣ်ဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ်, အဃိသတးန့ၣ် ပဝဲသ့ၣ်တဖၣ်တၢ်ပာ်ထီၣ်ထီသး တၢ်ပာ်ထီၣ်ထီသးန့ၣ် တမ့ၢ်တၢ်လၢအဘၣ်ကစၢ်ယွၤအသး, မ့မ့ၢ်ပှၤဃ့သွဲအဝဲဒၣ်ဒဲလီၤအသးနါပှၢ်တကွၢ်ထီၣ်ဒၣ်လဲာ် မုၢ်ခိၣ် ကစၢ်ဧၢ ဘါထုကဖၣ်ဝဲဒၣ်. တနံၤညါအံၤတၢ်ဘါထုကဖၣ်န့ၣ် တလိၣ်ပှၤကညီနၢ်ပၢၢ်ဘၣ်. ကစၢ်ယွၤမ့ၢ်နၢ်ပၢၢ်ဝံၤလီၤ. ပမ့ၢ်ကွၢ်မိၢ်နီၢ်ဃါနၤဘါထုကဖၣ်ဝံအ့လံယၤ, နီၢ်စီၤအ့လံလၢအမၤတၢ်လၢတၢ်လုၢ်ဟံၣ်ပူၤတသဲးလီၤဒီးနၢ်တပၢၢ်လၢၤပူၤ, လံာ်စီဆှံတဲ နီၢ်ဃါနၤဘါထုကဖၣ်လၢသး, တနံၤညါအံၤတၢ်ထုကဖၣ်လၢထးခိၣ် ကမၤဝဲဒၣ်ဒၣ်စးလီၤ. ဘၣ်ဆၣ်တၢ်ထုကဖၣ်လၢသးလၢအမ့ၢ်ဒၣ်တၢ်ဘၣ်ကစၢ်ယွၤအသးန့ၣ် ဟးထီၣ်ဒီးအမဲာ်လီၤဆီန့ၣ်လီၤ. တနံၤညါအံၤဖဲဘါယွၤပူၤလၢကစၢ်ယွၤအမဲာ်ညါ မ့ၢ်ပဟးထီၣ်ပူၤလၢမဲာ်သၣ်လီၤဆီဧါ. တနီၤနီၤဟဲဒၣ်ဒ်အံၤလီၤ, က့ၤဒၣ်ဒ်တၢ်မနုၤမးတလီၤဆီဘၣ်. ဘၣ်ဆၣ်တနံၤညါအံၤပှၤလၢအထံၣ်ဒီးခရံာ်ကိးဂၤဒဲးန့ၣ် လီၤဆီလီၤ. အဂ့ၢ်ဒ်လဲၣ်, တ တၢ်လၢကစၢ်ခရံာ်အမံၤကိၢ်ဂၤ wonderful မ့ၢ်ဝဲဒၣ်တၢ်လီၤလး ဖဲယၡါယၤအဆၢဒိၣ် 9 အဆၢဖိ 6 ဖဲန့ၣ် အိၣ်ဖျါဝဲဒၣ်လီၤတံၢ်လီၤဆဲးန့ၣ်လီၤ. တနံၤညါအံၤန့ၣ် ပဝဲသ့ၣ်တဖၣ်အံၤန့ၣ် ပှၤလၢအပာ်ထီၣ်ထီအသးန့ၣ် ပတထံၣ်အတၢ်အိၣ်မူကဲဘျုးလၢၤဘၣ်. ဒ်န့ၣ်အသိး ပဝဲသ့ၣ်တဖၣ် ပှၤလၢအအိၣ်မူလူၤဘၣ်အသးန့ၣ် တၢ်အိၣ်မူတကဲဘျုးဘၣ်. Mother Teresa ဒိၣ်တၢ်မၤတဂ့ၤအိၣ်ဒၣ်ယဲၢ်ပ့ၤလီၤ. ဘၣ်ဆၣ်ပှၤတဂၤအံၤန့ၣ် အဝဲဒၣ်လုၢ်ထီၣ်အသးလၢပှၤဖှီၣ်ဖိယာ်ဖိသၣ် အဝဲအမီထိၣ်န့ၣ်တၢ်မနုၤလဲၣ်, တၢ်လိၣ်ဘၣ်လၢတၢ်အိၣ်သးအဖီခိၣ်, အဝဲဒၣ်အမီထိၣ်လီၤ. အဃိသတးန့ၣ် တနံၤညါအံၤန့ၣ် လၢတၢ်အိၣ်သးအဖီခိၣ်ထံၣ်ဝဲဒၣ် ပှၤတဘျုးဂၤအံၤဘၣ်ဖှီၣ်ဘၣ်ယာ်န့ၣ် အဝဲဒၣ်ဒုးနဲၣ်ဒၣ်လၢခရံာ်တၢ်အဲၣ်အဃိ မုၢ်တနံၤလၢအဝဲဒၣ်သံန့ၣ် ကီၢ်အ့ဒံယါဒီတဘ့ၣ် အဝဲဒၣ်ပာ်လီၤဝဲဒၣ်အလၣ်တဝၢ်ဒီးဟ့ၣ်အီၤတၢ်ယူးယီၣ်န့ၣ်လီၤ. တုၤအခဲအံၤ ပှၤမ့ၢ်တဲ Mother Teresa သံလံ ဘၣ်ဆၣ်တနံၤအံၤ တၢ်မၤဂ့ၤတသံဘၣ်. အဝဲဒၣ်အိၣ်မူကဲဘျုးကဲဖှိၣ်, ကဲဘျုးဝဲဒၣ်လၢ ပှၤလိၣ်ဘၣ်အဂီၢ်, ကဲဘျုးလၢဟီၣ်ခိၣ်အဂီၢ်, မ့ၢ်ဒၣ်ပိာ်မုၣ်တဂၤလီၤ. မ့ၢ်ဒၣ်ပှၤတဂၤလၢဒိၣ်တၢ်တဂ့ၤတဝါကဲၣ်ဆိးဘၣ်, ဘၣ်ဆၣ်အသးဂ့ၤဝဲဒၣ်လီၤ. တနံၤအံၤယွၤစိာ်ဝဲဒၣ် ပဝဲကိးဂၤဒဲး တမ့ၢ်လၢပဒိၣ်တၢ်ဂ့ၤဘၣ်, တမ့ၢ်လၢပဝဲသ့ၣ်တဖၣ်ပနီၢ်ဒိၣ်ဘၣ်, တမ့ၢ်လၢပမ့ၢ်ပှၤအဖျဲးဘၣ်, တမ့ၢ်လၢပမ့ၢ်ပှၤကူၣ်ဘၣ်ကူၣ်သ့, စိာ်ဝဲဒၣ်ပှၤတဂၤအံၤ အိၣ်မူလၢဟီၣ်ခိၣ်ချၢ, မ့ၢ်အိၣ်မူလၢတၢ်ဘျုးတၢ်ဖှိၣ်အဂီၢ်ထဲလဲၣ်. ပှၤကူၣ်ဘၣ်ကူၣ်သ့, ပှၤတထိၣ်, တနံၤညါအံၤ ကစၢ်ယွၤတထိၣ်နတၢ်အိၣ်မူလၢနအိၣ်မူဘၣ်လၢဟီၣ်ခိၣ်ချၢအံၤဖးထီဘၣ်. ယွၤထိၣ်ဝဲဒၣ်လၢ နအိၣ်မူလၢဟီၣ်ခိၣ်တဘ့ၣ် မ့ၢ်နအိၣ်မူကဲဘျုးထဲလဲၣ်. အအံၤမ့ၢ်တၢ်တခါလၢ တနံၤညါအံၤပဘၣ်ပှ့ၤက့ၤတၢ်အဆၢကတီၢ်ဘၣ်လံ. မုၢ်နံၤအၢသီသ့ၣ်တဖၣ်အံၤ အပူၤန့ၣ် ပဝဲသ့ၣ်တဖၣ် ပမ့ၢ်ပာ်သူၣ်ပာ်သးန့ၣ် ပကမ့ၢ်ပှၤလၢအကဲဘျုးကဲဖှိၣ်ဝဲဒၣ်တနၢၤနၢၤန့ၣ်လီၤ. ခံခါတခါ ပှ့ၤက့ၤဆၢကတီၢ်, ဒီးလဲၤတၢ်လၢယွၤလၢတၢ်ဒိကနၣ်. မးသဲအဆၢဒိၣ် 7 အဆၢဖိ 24 တုၤလၢ 27 တဲ, ပှၤမ့ၢ်နၢ်ဟူယကလုၢ်, တၢ်လၢပဝဲပနၢ်ဟူန့ၣ် ပနၢ်ဟူတၢ်ကိးဂၤဒဲး, ပနာ်န့ၣ် တဂီၤတဂီၤ ပတဂီၤတဂီၤန့ၣ် ပနၢ်ဟူတၢ်အါမး ထိၣ်ဖိပှ့ၤလၢပနၢ်ဟူ, ပှၤအ့ၣ်လိာ်ပှၤသးလၢပနၢ်ဟူ, ပှၤအဆါပဲဘါလၢပနၢ်ဟူ, တကးဒံးဘၣ် BBC, VOA ကယဲၢ်မ့ၢ်တၢ်ခဲလၢာ်န့ၣ် ပနၢ်ဟူအီၤလီၤ. ဘၣ်ဆၣ် တၢ်လၢပတိၢ်န့ၢ်အီၤအိၣ်ပှဲၤခါလဲၣ်. ယသ့ၣ်နီၣ်တၢ်ဖိသၣ်ပှၢ်တဂၤ, တဲအလၣ်သရၣ်နဲ နမ့ၢ်ဆှၢတၢ်ဘါမီၢ်လံာ်စီဆှံဆၢပာ်အါသးဘၣ်သး, ဘၣ်ဆၣ်နတၢ်ဟးထီၣ်လၢတၢ်ဘါကၠိလံာ်စီဆှံဆၢတပာ်ဒၢးသးနီတဆၢလၢၤဘၣ်. နီၢ်ခိတနံၤညါအံၤန့ၣ် ပဝဲသ့ၣ်တဖၣ်စီၤဒၤဝံးတဲ ယပာ်ဖှိၣ်နကလုၢ်ကထါလၢယသးကံၢ်ပူၤ, တနံၤညါအံၤဝဲပပာ်ဖှိၣ်တၢ်မနုၤလၢပသးကံၢ်ပူၤလဲၣ်. တနံၤအံၤပပာ်ဖှိၣ်တၢ်မနုၤလၢပသးကံၢ်ပူၤလဲၣ်. စီၤဒၤဝံးတဲ ယပာ်ဖှိၣ်နကလုၢ်ကထါ လၢယသးကံၢ်ပူၤ ဒ်သိးယသုတမၤကမၣ်ဘၣ်နၤတဂ့ၤလီၤ. တနံၤညါအံၤကစၢ်ခရံာ်ဖဲဟဲက့ၤလီၤဝဲဒၣ်လၢတၢ်ဒုၣ်တၢ်အီၣ်အဆၢကတီၢ်န့ၣ် မုၣ်ကီၤလံၢ်ဟဲကွၢ်ဆၢၣ်မဲာ်အီၤ, မုၣ်ကီၤလံၢ်ဟဲဆိဟဲသဂၢၢ်အီၤလၢအဆိန့ၣ်လီၤ. ဒီးမုၣ်ကီၤလံၢ်ဟဲလ့ပစီကစၢ်ခရံာ်တဲဒၣ်အထးခိၣ်သီလဲၣ်, တၢ်ကွဲးအသးစံးဝဲဒၣ်, တၢ်ကွဲးအသးစံးဝဲဒၣ်. ကစၢ်ခရံာ်စံးဆၢဒၣ်ကယဲၢ်မ့ၢ်တၢ်လ့ပစီသ့ၣ်တဖၣ်လၢလံာ်စီဆှံ တၢ်ကွဲးအသးန့ၣ်လီၤ. တနံၤညါအံၤပဝဲသ့ၣ်တဖၣ် လၢပပူၤန့ၣ် လံာ်စီဆှံ လၢမ့ၢ်ကစၢ်ကကတိၤတၢ်ဒီးပဝဲသ့ၣ်တဖၣ်ထဲလဲၣ်လံလဲၣ်. ကစၢ်ကလုၢ်ကထါ တနံၤညါအံၤမ့ၢ်တၢ်လၢအဆီတလဲနၤလီၤ. ဖိသၣ်တဂၤ အနၢ်တပၢၢ်ဝဲဒၣ်ဘၣ်. အဖု နဲနဖးလံာ်စီဆှံဒီး နတဲနနၢ်ပၢၢ်ဒီးနဖးပျီ, ဒီးနတဲမ့ၢ်ယဖးလံာ်စီဆှံ ယဲယဖးယနၢ်တပၢၢ် ယဖးတပျီဘၣ်. ဖဲန့ၣ်အဖုဟ့ၣ်အီၤဆဲဖးသူတဖျၢၣ်, တၢ်လၢကစၢၢ်ခိၣ်န့ၣ် ဆဲန့ၢ်ပှၤတၢၢ်လၢတကံၢ်ခိၣ်သူပံာ်, ဖဲန့ၣ်အဖုဟ့ၣ်အီၤဆဲဖးသူတဖျၢၣ်ဘျီန့ၣ် အဖုတဲအီၤဒ်အံၤ, လံၤခွါ လဲၤဒၢၣ်ထံ, ဖဲန့ၣ်န့ၣ် အဝဲဒၣ် ဆဲတဖျၢၣ် ကုဖးဒိၣ်တဖျၢၣ်လၢအသူန့ၣ် အဝဲဒၣ်လဲၤဟံးဒီးထံဒီးဒၢၣ်, ဟဲက့ၤဝဲဒၣ်ကယီကယီကယီ ဟဲက့ၤတုၤလၢတၢ်ဖိတၢ်ကုဒီးထံဒုဒၣ် ထံကအိၣ်တ့ၢ်ဧါ, ဟဲက့ၤတုၤတၢ်ဖီခိၣ်ဘျီကွၢ်အ့, ကုတဖျၢၣ်ပူၤထံတအိၣ်နီတစဲး, အီ ကမ့ၢ်ယဟးဃၢအသၢ အဝဲဒၣ်လဲၤလီၤချ့န့ၣ်န့ၣ်စဲး ဒၢၣ်ဒီးတဲတဲတဲဟဲက့ၤဃ့ၢ် တပာ်ဘၣ်, လဲၤမၤချ့န့ၣ်န့ၣ် တပာ်ဘၣ်, လၢခံဘျီန့ၣ်တဲဝဲဒၣ်အဖုဧၢ, တၢ်ကကမၣ်တခါခါလံ, နဒုးဒၢၣ်ယၤထံလၢကုဒုဒၣ်ထံကန့ၢ်ဧါ. အဃိသတးန့ၣ် အဖုတဲဒၣ် လံၤခွါ, နသးကွၢ်စၢ်နကု လၢမုၢ်ကနလဲၤဒၢၣ်ထံတဘျီဝံၤတဘျီန့ၣ်, နလဲၤဒၢၣ်ထံသီသီကုယံာ်ဂၤနၤဃါ တၢ်မနုၤအလွဲၢ်လဲၣ်. တဲဒၣ်အလံၤခွါ, အလံၤခွါတဲ အဖုသူပံာ်လီၤ. နသးကွၢ်က့ၤ, အိ အဖုဧၢ ယကုခါဝါထီၣ်ညါနီၤ, အန့ၣ်လီၤ. ခံခါတခါ, နသးကွၢ်နထံလီၤဆီလီၤန့ၣ်, နသးကွၢ်, တၢ်မုၢ်တၢ်ဘိသ့ၣ်တဖၣ်ဘၣ်မနုၤ, တၢ်မုၢ်တၢ်ဘိသ့ၣ်တဖၣ်, ဂဲၤဆၢထၢၣ်ညါၡိၣ်ၡိၣ်ညါန့ၣ်, ယတဲနၤ, လံာ်စီဆှံန့ၣ်ဒ်န့ၣ်လီၤ. နဖးတဘျီဒ်နနၢ်ကပၢၢ်ဧါ လံၤခွါဧၢ, ဘၣ်ဆၣ်နဖးတဘျီဂ့ၤတဘျီ တဘျီဂ့ၤတဘျီန့ၣ်, ဒ်သိးလီၤကုတဖျၢၣ်အံၤ နပၢနုာ်ထံတဘျီဝံၤတဘျီ တဘျီတဘျီ ဝါထီၣ်ဝါထီၣ်ဝါထီၣ်တကးဒံးဘၣ် တၢ်ကဲဘျုးကဲဖှိၣ်ပိာ်ထီၣ်ဝဲဒၣ်အခံန့ၣ်လီၤ. တနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, လံာ်စီဆှံအိၣ်လၢပဟံၣ်ကိးဂၤဒဲးလီၤ, ဟိၣ်ထဲနာ်က့အိၣ်လီၤ. ဘၣ်ဆၣ်တနံၤညါအံၤ နပၢနုာ်အီၤလၢနပူၤဧါ. တနံၤညါအံၤ နမ့ၢ်ပၢန့ၢ်အီၤလၢနပူၤ ကမ့ၢ်တၢ်တခါလၢ ဒုးဒိၣ်ထီၣ်နၤ ဒုးဒိၣ်ထီၣ်ဒီးနတၢ်အိၣ်မူလီၤ. အဃိသတး ပှၤလၢအနၢ်ဝံကလုၢ်ကထါဒီးတိၢ်န့ၢ်ဝဲ ဒီးမူထွဲ ယကဒိလီၤလၢပှၤကူၣ်ဘၣ်ကူၣ်သ့ လၢအသူၣ်ဟံၣ်လၢလၢၢ်ခိၣ်, ပှၤသူၣ်ဟံၣ်အိၣ်ခံကလုာ်လီၤ. လၢၢ်ခိၣ်န့ၣ် တၢ်ဟဲစူၤထံလုၢ်ဘၢတၢ်ဟဲဘၣ်ဆၣ်တၢ်မနုၤလဲၣ်, တဲဝဲဒၣ် တလီၤပှီၢ်ဘၣ်. အခဲအံၤ ပမ့ၢ်ကွၢ်ဒၣ်လၢ မိုးလေဝသ န့ၣ် တဲဒၣ် 1 နာရီ န့ၣ် 170 ဧါ, မ့မ့ၢ်ထဲန့ၣ်ဒ်ဖးဆူညါ, မ့မ့ၢ်လီၤ 100 ဝန်းကျင် န့ၣ် ထဲန့ၣ် ပြဿနာ တအိၣ်ဘၣ်. ဘၣ်ဆၣ်မ့ၢ် 100 နာ်က့ခါန့ၣ် 130 ဒီးအဖီခိၣ်န့ၣ် ပထံၣ်ဘၣ်ပှၤသံဝဲဒၣ်ပီန့ၣ်လီၤ. အဃိသတးန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် ကစၢ်အကလုၢ်ကထါ နဆီလီၤနသးကကျၢၤအဂီၢ်န့ၣ် တနံၤညါအံၤ ကစၢ်အကလုၢ်ကထါကဘၣ်ဆီလီၤသးလၢနပူၤ, အန့ၣ်မး ပှၤကွၢ်ဆၢၣ်မဲာ်သ့ၣ်တဖၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်မ့ၢ်ဟဲန့ၣ် နဂဲၤဆၢထၢၣ်လၢတၢ်သ့ၣ်တဖၣ်အံၤအဖီခိၣ်သ့ဝဲဒၣ်န့ၣ်လီၤ. အဃိသတးန့ၣ် ပဝဲသ့ၣ်တဖၣ် ပသ့သဘောကျဒၣ် eagle လၢအမ့ၢ်ဒၣ် လံာ်ကြီကြာ်လီၤ. အမဲရကၤစီၤအဝဲသ့ၣ်သ့ပာ်ကဲဝဲဒၣ်လံာ်ကြီကြာ်, နမ့ၢ်ဟးနမ့ၢ်ထံၣ်လံာ်ကြီကြာ် အဝဲသ့ၣ်သ့သးခုဝဲဒၣ်လီၤ. အဂ့ၢ်လၢထိတကလုာ်န့ၣ် အဝဲသ့ၣ်ယူၤဝဲဒၣ်လၢကလံၤ တၢ်လၢပဝဲပအိၣ်အဖီလာ်န့ၣ် မ့ၢ်ယ့ၣ်ကၠီ, ပဝဲပအိၣ်က့န့ၣ် မ့ၢ်ယ့ၣ်ကၠီ, လၢမ့ၢ်ယ့ၣ်ကၠီအဖီခိၣ်န့ၣ် လ့ၣ်ကၠီအိၣ်ဝဲဒၣ်. ပထံၣ်ဘၣ်လၢ လ့ၣ်ကၠီသ့ၣ်တဖၣ်အံၤအဖီခိၣ်န့ၣ် လံာ်ကြီကြာ်သ့ၣ်တဖၣ်ယူၤဝဲဒၣ်ဒီး အဝဲသ့ၣ်တလိၣ်ဝၢ်ဝဲဒ်စဲး ထဲဒိးဝဲဒၣ်ကလံၤဒီး တနၣ်ရံၣ်တနၣ်ရံၣ် အဝဲသ့ၣ်လဲၤဒၣ် ချ့မံၤလၢ်လၢ 80 ဒၣ်လဲာ်အိၣ်ဝဲဒၣ်န့ၣ်လီၤ. န့ၣ်ပထံၣ်ဘၣ် အဃိတနံၤအံၤပဝဲသ့ၣ်တဖၣ် ပတၢ်အိၣ်မူမ့ၢ်ဖုၣ်ဒံးဒုး ပဝဲသ့ၣ်တဖၣ် ပဒိးတၢ်ကီတၢ်ခဲသ့ၣ်တဖၣ်တန့ၢ်ဒံးဘၣ်. ပမ့ၢ်ကွၢ်ဒၣ် coffee mix တၢ်လၢဖးထံတခွး လၢပဝဲဒၣ်လၢကျဲကပၤန့ၣ် ဘၣ်သ့ၣ်ကိၣ်တပီၢ် မ့ၢ်န့ၣ်ခံပီၢ် လၢဖးထံစးယဲၢ်ပီၢ်လီၤ. ဘၣ်ဆၣ် coffee တခွးလၢနလဲၤပှ့ၤလၢကဘီယူၤအပူၤန့ၣ် တဘၣ်ခံဘၣ်တန့ၢ်လၢၤဘၣ်. နဘၣ်ဟ့ၣ်လၢ dollar ဒီးအပှ့ၤဖးဒိၣ်ကံလံန့ၣ်လီၤ. အထီထီၣ်ထီထီၣ်လံ. တနံၤညါအံၤနတၢ်အိၣ်မူမ့ၢ်ထီထီၣ်ဒီး နကွၢ်လီၤဟီၣ်ခိၣ်ကဆံးလီၤလီၤ. နကဒိၣ်ထီၣ်ဝဲဒၣ်လၢနီၢ်သးတပၤန့ၣ်လီၤ. အဃိသတးန့ၣ် ပကကွၢ်ဝဲဒၣ် ဖဲလံာ် 1 စီၤပၤ 1 စီၤပၤအဆၢဒိၣ် 13 အပူၤန့ၣ် ပကထံၣ်ဘၣ်ဝဲဒၣ် ယွၤအပှၤကညီအိၣ်ဝဲဒၣ်တဂၤန့ၣ်လီၤ. အမံၤဒ်တဖျါဘၣ် ဘၣ်ဆၣ်တဲဝဲဒၣ်ဟဲဝဲဒၣ်လၢယူဒၤန့ၣ်လီၤ. တနံၤညါအံၤတၢ်လၢပအဲၣ်ဒိးတဲန့ၣ် ပှ့ၤက့ၤအဆၢကတီၢ်ဒီး လဲၤတၢ်လၢတၢ်ဒိကနၣ်န့ၣ်လီၤ. ယွၤအဝံတဂၤအံၤန့ၣ်မ့ၢ်ဝံသးစၢ်လီၤ. အဃိသတးန့ၣ် တနံၤညါအံၤဝံလၢကစၢ်ယွၤသူအီၤန့ၣ် သးပှၢ်အိၣ်အသိးန့ၣ် သးစၢ်သ့ၣ်တဖၣ်စ့ၢ်ကီးဒီးအိၣ်ဝဲဒၣ်န့ၣ်လီၤ. ပကထံၣ်ဘၣ်ဒၣ်ဖဲစီၤပၤယၤရဘး အဝဲဒၣ်သးကလုၢ်ထီၣ်တၢ်လၢတၢ်လုၢ်ခါန့ၣ် ဝံသးစၢ်တဂၤအံၤန့ၣ် အဝဲဒၣ်လဲၤဝဲဒၣ် ဒီးကိးသတြီထီၣ်ဝဲဒၣ်လၢ ဘၣ်ခီတဖၣ်န့ၣ် တဲဝဲဒၣ်ဒ်လဲၣ် တၢ်လုၢ်လီၤဧၢ, တၢ်လုၢ်လီၤ, ယွၤအကလုၢ်ကထါစံးဝဲဒၣ်, တၢ်လုၢ်လီၤဧၢ, တၢ်လုၢ်လီၤဧၢ, ယွၤစံးဒ်အံၤ, ကွၢ်ကွၢ်, ဖိသၣ်တဂၤလၢကအိၣ်ဖျဲၣ်ဝဲလၢစီၤဒၤဝံးအဟံၣ် အမံၤစီၤယိၤၡံယၤ, ဒီးကလုၢ်တၢ်အလီၢ်ထီၣ်ထီ, ပှၤလုၢ်တၢ်အဒိၣ်တဖၣ်လၢနဖီခိၣ်, ပှၤလၢအဆိၣ်ကဲၤတၢ်နၢမူလၢနဖီခိၣ်, မ့ၣ်အူကအီၣ်ပှၤကညီအဃံအကွဲလၢအဖီခိၣ်လီၤ. ဖဲန့ၣ်အစီၤပၤတဂၤအံၤ သးကလုၢ်လီၤတၢ်, တၢ်လၢကစၢ်ယွၤဃုထၢဃာ်လံ ပှၤလၢကဘၣ်လုၢ်ထီၣ်တၢ်န့ၣ် မတၤလဲၣ်န့ၣ် ကစၢ်ဃုထၢဃာ်, ပှၤကိးဂၤဒဲးလုၢ်ထီၣ်တၢ်တသ့ဘၣ်. ဖဲန့ၣ်အဝဲဒၣ်န့ၣ် ပကထံၣ်ဘၣ် ဒ်ဝံတဂၤအံၤတဲဝဲဒၣ်အသိးန့ၣ် တၢ်လုၢ်လီၤန့ၣ်သ့ၣ်ဖးဒီးတကးဒံးဘၣ် ဖးဆါသ့ၣ်တဖၣ်ဟဲလီၤဝဲဒၣ်. ဖဲန့ၣ်န့ၣ် စီၤပၤယၤရဘးန့ၣ် ညိၣ်ဝဲဒၣ်အစုလိၤလိၤလၢမုၢ်က ယွၤအဝံ ယွၤအပှၤကညီသးစၢ်တဂၤအိၣ်ဒီးတဲ ဖီၣ်အီၤတက့ၢ်. ပကထံၣ်ဘၣ်လံာ်စီဆှံတဲလဲၣ်, ဒီးစံးဝဲဒၣ်, ဖီၣ်ဃာ်အီၤတက့ၢ်. ဒီးမ့ၢ်လၢအဝဲဒၣ်ကတိၤကမၣ်ယွၤအဝံလၢယွၤအတၢ်ကတိၤအိၣ်လၢအပူၤတဂၤန့ၣ် အဝဲဒၣ်အစုလၢအယူၢ်ဝဲဒၣ်အသးဒ်န့ၣ် ဃ့ထီကွံာ် က့ၤထုးကွံာ်တန့ၢ်လၢၤ. ပကထံၣ်ဘၣ်ဝဲဒၣ် နကမ့ၢ်မတၤဂ့ၤမတၤဂ့ၤ ယွၤမ့ၢ်မၢနၤဒီးနမ့ၢ်မၤန့ၣ် ပှၤထီဒါနၤ ဒီးပှၤနၢၤနၤတသ့ဘၣ်. ပကထံၣ်ဘၣ်ဒၣ်လၢအဝဲဒၣ်ဘၣ်ဘါထုကဖၣ်က့ၤဝဲဒၣ်လၢ စီၤပၤယၤရဘးအဂီၢ်ဒီးထုးက့ၤဝဲဒၣ်အစုန့ၣ်န့ၣ်လီၤ. အဃိသတးန့ၣ် ပကထံၣ်ဘၣ်ဝဲဒၣ် အဝဲဒၣ်စီၤပၤယၤရဘး ဃ့ကညးအီၤလၢကအီၣ်တၢ်ကအီတၢ်ကအီထံ ဖဲန့ၣ်တၢ်ကတိၤလၢအဝဲဒၣ်တဲဒၣ်ဒ်လဲၣ်, စးထီၣ်လၢယဟဲထီၣ်န့ၣ် ကစၢ်ယွၤမၢလီၤယၤ, တဘၣ်လဲၤကျဲလၢနဟဲ, တဘၣ်ဟဲက့ၤကျဲလၢနလဲၤတဂ့ၤ, ဒီးနတဘၣ်အီၣ်တၢ်နီတမံၤဘၣ်, နတဘၣ်အီတၢ်နီတမံၤဘၣ်. နဘၣ်လဲၤတဲာ် ဒီးနဘၣ်ဟဲက့ၤန့ၣ်လီၤ. အမံၤဟူထီၣ်သါလီၤဒီတဝ့ၢ်လီၤ. ဖဲန့ၣ်န့ၣ် ပှၤလုၢ်တၢ်အဒိၣ်အသးပှၢ်အိၣ်ဝဲဒၣ်တဂၤ, အဝဲဒၣ်အဖိစ့ၢ်ကီးလဲၤဒီးထံၣ်ဝဲတၢ်မၤအသး တၢ်ဟူထီၣ်သါလီၤဒီး စီၤပၤအစုဃ့ထီ, ဒီးအဝဲဘၣ်ဘါထုကဖၣ်ဒီးဘျါက့ၤန့ၣ် တၢ်တခါအံၤမံၤဟူသၣ်ဖျါစဲဃဲးန့ၣ်. အဃိသတးန့ၣ် ဖဲအဝဲဒၣ်ဟဲက့ၤ အသ့ၣ်ဟဲက့ၤတုၤလၢဟံၣ်န့ၣ် တဲဘၣ်ဝဲဒၣ်အပၢ်ဒီးအပၢ်တဲ မုၢ်ကယွၤအဝံဖိသၣ်တဂၤန့ၣ်က့ၤဖဲလဲၣ်, အါ တဲဒၣ်က့ၤလီၤလံတပၤန့ၣ်လီၤ. ဖဲန့ၣ်အဝဲဒၣ်ဂီၤကးထီၣ်ကသ့ၣ်တဲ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 ဒီး လဲၤလူၤဝဲဒၣ်ဒီးထံၣ်ဝဲဒၣ် ယွၤအဝံသးစၢ်တဂၤအံၤ ဆ့ၣ်နီၤလၢသ့ၣ်ခီၣ်ထံး ဒီးတၢ်ကဘှံးကီအသးသၢ နတအီၣ်ဘၣ်နစၢ်တခီခီ, နတအီၣ်ဘၣ်တၢ်အီၣ်တခီခီဒီး နဘၣ်ဟးလၢနခီၣ်န့ၣ် တၢ်အံၤတၢ်တညီဘၣ် တဘျီဘျီနမၤကစၢ်ယွၤအတၢ်မၤန့ၣ် တဘၣ်ဆိကမိၣ်လၢကဘီၣ်တလီၢ်ကီဘျီဒီး နဘၣ်ညိကွံာ်နသးအိၣ်စ့ၢ်ကီးဝဲဒၣ် ဒီးတၢ်လၢကစၢ်ခရံာ်တဲဒၣ် ပှၤမ့ၢ်ပိာ်အံၤခံဘၣ်ညိကွံာ်ထူၣ်စုညါန့ၣ်မ့ၢ်, ဘၣ်ညိကွံာ်တၢ်သ့ၣ်တဖၣ်အံၤ, ဖဲန့ၣ်ဝဲဒၣ်ဆ့ၣ်နီၤဝဲဒၣ်ဘျီန့ၣ် ဝံသးပှၢ်တဂၤန့ၣ် ဟဲတဲဝဲဒၣ်, ဟဲက့ၤပိာ်ယခံ, အဝဲတဲဒၣ်လဲၣ်, ကျဲလၢယဟဲန့ၣ် ယတဘၣ်က့ၤဘၣ်, ယတဘၣ်အီၣ်တၢ်နီတ. ဖဲန့ၣ်ပကထံၣ်ဘၣ်ဒၣ်လၢ ဝံသးပှၢ်တဂၤသူဝဲဒၣ်တၢ်ကတိၤတခါ, 18, 1 စီၤပၤအဆၢဒိၣ် 13 အဆၢဖိ 18 န့ၣ်တဲ, စံးဘၣ်အီၤ, ယဲဒၣ်အံၤယမ့ၢ်ဝံစ့ၢ်ကီးဒ်နၤ, ဒီးကလူးတဂၤစံးယၤန့ၣ်လီၤ. လံာ်ကလၤတံပူၤတဲဒၣ်လဲာ် တၢ်သးခုကစီၣ်လၢပစံၣ်တဲၤတဲလီၤတ့ၢ်အံၤန့ၣ်, ပှၤလၢလီၢ်ခံတဂၤမ့ၢ်ဟဲတဲဒၣ်တၢ်သးခုကစီၣ်လၢအလီၤဆီတမံၤမံၤတကးဘၣ် မူခိၣ်ကလူးဒၣ်လဲာ် မ့ၢ်ဟဲတဲအံၤန့ၣ် ကဘၣ်တၢ်ဆိၣ်အၢန့ၣ်လီၤ. အဃိသတးပကထံၣ်ဘၣ်ဝံသးပှၢ်တဂၤအံၤ တမ့ၢ်ယွၤမၢလီၤအီၤဘၣ်. ယွၤမၢလီၤနၤန့ၣ်သ့ၣ်ညါ, တနံၤညါအံၤနတၢ်ဘၣ်ထွဲဒီးကစၢ်ယွၤန့ၣ် တဘၣ်သုမၢပှၤအဂၤမၤန့ၢ်နၤပွဲစားတဂ့ၤ. တၢ်လၢနရ့ဒီးကစၢ်ယွၤန့ၣ် တလိၣ်ပွဲစားဘၣ်. လဲၤလိၤလိၤနလဲၤထီဘိသ့န့ၣ်လီၤ. ပကထံၣ်ဘၣ်ဖဲတၢ်မနုၤလဲၣ်, အဝဲဒၣ်တဲဝဲဒၣ် မုၢ်ကကလူးတဂၤစံးယၤဒ် တၢ်လၢကစၢ်ယွၤအတၢ်ကတိၤန့ၣ် တပလီၢ်ပလဲသး, တကဒ်သိး, တဘီလီၤတဘျီလီၤဘၣ်ထီဘိန့ၣ်လီၤ. အဃိသတးန့ၣ် အဝဲဒၣ်အီ ကွၢ်ဝဲဒၣ်ပှၤသးပှၢ်တဂၤ အူပဒံယိာ်, ကွၢ်ဝဲဒၣ်အီဘ့ၣ်ပှၤတဂၤလၢဝံတဂၤစ့ၢ်ကီးအဃိသတးန့ၣ် ကလူးတဂၤတဲဒီးကမ့ၢ်အသိး ကယဲၢ်ပသးဝံၤဒီးအဘၣ်လီၤဆိ က့ၤပိာ်ဘၣ်ဝဲအခံန့ၣ်လီၤ. က့ၤပိာ်ဘၣ်အခံ အီၣ်တၢ်အီတၢ်တကးဒံးဘၣ် တၢ်ဟ့ၣ်လီၤကသ့ၣ်တဒု က့ၤက့ၤလၢကသ့ၣ်နခီၣ်ဘှံး, ဘၣ်ဆၣ်ပကထံၣ်ဘၣ်လၢဝံသးစၢ်ယွၤအပှၤကညီတဂၤအံၤန့ၣ် အဝဲဒၣ်ဟဲက့ၤဝဲဒၣ်လၢကျဲန့ၣ် ခ့ယုၢ်တဒု မၤဆါအီၤ, ဒီးမ့ၢ်တဲသံလီၤ. ဘၣ်ဆၣ်လီၤကမၢကမၣ် လၢကျဲကပၤန့ၣ် ပှၤကညီ ပှၤယွၤဝံသးစၢ်တဂၤအံၤသံ, ကသ့ၣ်တဒုအိၣ်လၢအကပၤ, ခ့ယုၢ်တဒုအိၣ်စ့ၢ်ကီးလၢအကပၤန့ၣ်လီၤ. တၢ်လၢခ့ယုၢ်န့ၣ်အီၣ်ဝဲဒၣ်ကသ့ၣ်, ဘၣ်ဆၣ်က့ခ့ယုၢ်တအီၣ်ကသ့ၣ်ဘၣ်, တအီစ့ၢ်ကီးဘၣ်. ဖဲန့ၣ်ပမ့ၢ်ကွၢ်ဒၣ်တဲဒၣ်ဒ်လဲၣ်, ယွၤဝံသးပှၢ်, ဝံသးပှၢ်ဒ်လဲၣ်, နမၤတဒိကနၣ်ကစၢ်ယွၤအကလုၢ်ဒီး နထီဒါဘၣ်ကစၢ်ယွၤအဃိန့ၣ်လီၤ. တနံၤညါအံၤ ကစၢ်ယွၤမ့ၢ်တဲနၤလံန့ၣ်, မတၤအဂၤဂၤမ့ၢ်ဟဲတဲနၤ ကလူးမ့ၢ်ဂ့ၤ မတၤမ့ၢ်ဂ့ၤ မ့ၢ်ဟဲတဲနၤသးဒ့ဒီတဂ့ၤ. မ့မ့ၢ်တခီ မၤဒၣ်န connection ဒီးကစၢ်ယွၤ, တၢ်လၢကစၢ်ယွၤတဲနၤလီၤဘၣ်တအိၣ်ဘၣ်, ပှၤထီန့ၢ်ကစၢ်ယွၤ ပှၤဒိၣ်န့ၢ်ကစၢ်ယွၤတအိၣ်ဘၣ်. ဘၣ်ဆၣ်အဝဲဒၣ်ယၤ, ယၤဝဲဒၣ်ဒီး လဲၤပိာ်ဘၣ်အခံ ပကထံၣ်ဘၣ်အဝဲဒၣ် လၢခံ ဘၣ်သံဝဲဒၣ်လၢခ့ယုၢ်အတၢ်မၤသံအီၤန့ၣ်လီၤ. အဃိသတးန့ၣ် တနံၤညါအံၤ ပှၤခရံာ်ဖိသ့ၣ်တဖၣ်ဧၢ, တဘၣ်အိၣ်မံခ့မံသပ့ၤလၢၤတဂ့ၤ. မဟါကတနံၤ ဘူးယပျိၤကကၢ် စးထီၣ်လၢ COVID ပသိလ့ၣ်တၢ်အိၣ်ဖှိၣ်သိလ့ၣ်တခိၣ်န့ၣ် ပတနီလၢၤဘၣ်, တၢ်ပှၤကညီလဲၤတၢ်မၤတအိၣ်သိလ့ၣ်လိၤလဲၤဧါ. အဃိသတးယသကိးတဂၤတဲဝဲဒၣ်ဒ်လဲၣ်, ဟ့ၣ် သိအပှ့ၤလီၤဒီးမ့ၢ်ခ့ သိအပှ့ၤခါမးလီၤမးယဲၢ်ယဲၢ်စဲးစဲးလီၤ. သိအပှ့ၤလီၤမး ပဝဲပကလဲၤစ့ၢ်ယၤတၢ်လီၤမးတအိၣ်နီတခါလၢၤ, နလဲၤကသ့ဧါတၢ်မး, ပှၤတလဲၤလၢၤတၢ်ဘျီ မတၤသးကပှ့ၤသိလဲၣ်, သိအပှ့ၤလီၤ, သိအပှ့ၤလီၤမး ပလဲၤတၢ်တသ့နီတခါလၢၤ. ဝဲပသိလ့ၣ်တခိၣ်စးထီၣ်လၢ COVID ဘျီန့ၣ် မတၤမးတဟဲမီလၢၤ, ဒီးနသးမီကီၢ်မးတဟးတသ့ဝဲဆးဂၤ lockdown န့ၣ် မဟါကတနံၤပသးလဲၤပှ့ၤကီတၢ်လၢတၢ်အိၣ်ဖှိၣ်အဂီၢ်, ဖိဘၣ်ဘၣ်မလဲၣ်စိၤ ပဘျီဘျီပမၤဝဲဒၣ် live ဒ် မ့ၣ်အူမံပံာ်မး, မ့ၣ်အူမံပံာ်ဘျီန့ၣ် ဝဲယဟ့ၣ်ခီဟ့ၣ်နီၢ်ကစၢ်ကဒါ ယမိၢ်အီဒ့တၢ်, ယပုၢ်ဒ့ခွါအဝဲဖီၣ်စဲး မတၤမးဟူတသ့ဘၣ်, ဘျီဘျီပဘါဘါထုကဖၣ် မ့ၣ်အူပံာ်ဘျီ ပှၤကညီတနီၤခီဝဲဒၣ်, မ့ၢ်ဘၣ်မၤအါမ့ၢ်ခဲလၢာ်, အဃိသတးန့ၣ် ပသးလဲၤပှ့ၤဒၣ် invite တဖျၢၣ် မ့ၣ်အူမံပံာ်နာ်က့လီၤ ဒ်သိးပတၢ်အဆၢသုတတဲာ်အဂီၢ် ပမၤထီၣ်ဝဲဒၣ်သိလ့ၣ်တခိၣ်, နီတန့ၢ်ဘၣ်အီၤ battery ဝိၣ်, ကဲ battery မ့ၢ်ဝိၣ်ဘၣ်မၤလဲၣ်ဆီ, ဒီးတၢ်ထံဆၢကတီၢ်တၢ်ကိၢ်တကထြၢဒီး ပသးလဲၤပှ့ၤဒၣ်ဒီး ပလီၢ်ထီၣ်ပသးကကနးနးဖိ, ကနးဖိ, ဆီၣ်ပာ်သ့သိလ့ၣ်တခိၣ်န့ၣ်, ဆီၣ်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  ဒီးဝဲအိၣ်လၢတၢ်ကပၤလၢကွၢ်သရၣ်ဆီၣ်သိလ့ၣ်ဒ်ဂၤတကြၢးဘၣ် ဟဲဆီၣ်, ပိာ်မုၣ်ဆီၣ်ဆီၣ် ပိာ်ခွါဆီၣ်ဆီၣ်, ဆီၣ်ဝံၤဟဲက့ၤနးစိၤ နးစိၤဝံၤဆီၣ် ဆီၣ်ဝံၤဟဲက့ၤနးစိၤ မၤလွံၢ်ဘျီဘျီဘှံးသးဂၤဒီး ဘျီတဲတဲ battery အါလၢာ်လံ တၢ်မၤတဟူးတဂဲၤဘၣ်နီတစဲးလၢၤ လၢာ်စဲဃဲၤလီၤ. အဃိသတးတနံၤညါအံၤန့ၣ် ပဝဲသ့ၣ်တဖၣ်စ့ၢ်ကီး ပတၢ်ဟူးတၢ်ဂဲၤ လၢကစၢ်ယွၤအဂီၢ်မ့ၢ်တအိၣ်န့ၣ် မၤတဂ့ၤ ဝိၣ်သ့နီၤ, တုၤနဝိၣ်ဘျီမး မတၤဆီၣ်ဆီၣ်, တုၤပှၤဆီၣ်နၤ နတလဲၤဘျီနဘၣ်မၤမလဲၣ်, နဘၣ်ခီၣ်ဘှီနသးလီၤ. အဃိတနံၤညါအံၤ တချုးလၢတၢ်ဘှီဒံးနၤန့ၣ် မၤဟူးမၤဂဲၤ ပှ့ၤက့ၤဆၢကတီၢ် လဲၤတၢ်လၢကစၢ်ယွၤအတၢ်မ့ၢ်တၢ်အပူၤန့ၣ်တက့ၢ်. အဃိသတးန့ၣ် လၢလီၢ်ခံဒီး ဖဲကစၢ်ခရံာ်အက့ၢ်အဂီၤဆီတလဲအသးဒီး စီၤမိၤၡ့ ဒီးဝံအ့လံယၤဟဲဖျါထီၣ်ဝဲဒၣ်န့ၣ် တၢ်ကလုၢ်သီၣ်ထီၣ်ဒၣ် အဝဲအံၤမ့ၢ်ယဖိခွါလၢယအဲၣ်အီၤန့ၣ်လီၤ. ဒိကနၣ်အကလုၢ်တက့ၢ်. တနံၤညါအံၤ ကွၢ်ကွၢ်, ဒိကနၣ်တၢ်န့ၣ် ဂ့ၤန့ၢ်လုၢ်တၢ်, ဒီးစူၢ်တၢ်န့ၣ် ဂ့ၤန့ၢ်သိဖါအသိတက့ၢ်လီၤ. တၢ်ဂ့ၢ်ခံခါလီၤ. ပှ့ၤက့ၤဆၢကတီၢ် ဒီးအိၣ်မူလၢတၢ်ဘျုးတၢ်ဖှိၣ်. ခံခါတခါ, ပှ့ၤက့ၤဆၢကတီၢ် ဒီး လဲၤတၢ်လၢတၢ်ဒိကနၣ်ကစၢ်ကလုၢ်ကထါ, အဂ့ၢ်ဒ်လဲၣ် မုၢ်နံၤသ့ၣ်တဖၣ် မ့ၢ်အအၢအသီလၢ တၢ်မၤအသးလၢတၢ်အိၣ်သးကိးဆၢကိးကတီၢ်ဒဲးအံၤ, ပဝဲသ့ၣ်ပှၤစူၢ်က့ၤနာ်က့ၤတၢ်, ပဘၣ်မၤက့ၤ, ပှ့ၤက့ၤ, ပဘၣ်သုးမူထီၣ်က့ၤ, ဒီးပာ်ဖျါက့ၤကစၢ်ယွၤ အတၢ်မ့ၢ်တၢ်လၢပခိၣ်ပဃၢၤသ့ၣ်တဖၣ် လၢတနံၤညါအံၤပတၢ်လဲၤပူၤဒီးတၢ်မူခါဆူညါန့ၣ်တက့ၢ်. တၢ်ဘျုးဒိၣ်မး လၢကစၢ်ယွၤအကလုၢ်ကထါအံၤန့ၣ်လီၤ. တဂီၤညါအံၤန့ၣ် ပကသ့ၣ်နီၣ်ဘါထုကဖၣ် တဂီၤ